ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံးနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး မိၤဆိဖါကၠီဝါ ဒီးကၠီသ့ၣ်ဂံၢ်နၤနီၤ. တၢ်တကူးဒုးကဲတၢ် 16 ကူး, ဆိကမိၣ်သးဒီးကတဲလၢမဟါကီးလံ, တၢ်တနွံညါဒုးတချုးဒိၣ်ဒိၣ်နၤနီၤ, တၢ်မ့မ့ၢ်လၢခုတနွံဒုးတဲလီၤတံၢ်ဘၣ်ဘၣ်. အဃိန့ၣ်ဒီးတမံၤဂ့ၤတမံၤန့ၣ်နီၤ, ကၠီဝါဒီးကၠီသ့ၣ်ဂံၢ် တၢ် 16 ကူးဒုးမ့ၢ်ကမၤသးဒ်လဲၣ်. တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲဒၣ်မိၤဆိကၠီဝါတဂၤ, ကၠီသ့ၣ်ဂံၢ်တဂၤ, ဖါကဟံးတဂၤ, ဖါဖှ့သၣ်တဂၤ, ဒီးနီၢ်ဝါဝါတဂၤ, တဘျီန့ၣ် တၢ်တဲဝဲဒၣ် အဝဲသ့ၣ်သ့ၣ်ယဲၢ်န့ၣ် တၢ်တဲဝဲကွၢ်လီၤဝဲဘီသိၣ်ဖးဒိၣ်တဒုန့ၣ်ဝံၤလီၤန့ၣ် ကၠီဝါတၢ်တဲအီၤကဲ ခွါသ့ၣ် တမံၤတမံၤဒုး ပကဘၣ်ဖျီဒီးဆူမဲာ်ညါလီၤ တၢ်တဲအီၤ, ဖျီတခီ. တဘျီန့ၣ် အဝဲသ့ၣ်န့ၣ် ထွဲထီၣ်ကဒီးခီၣ်ဒီးဖျီဒီးဆူမဲာ်ညါန့ၣ် တၢ်တဲအဝဲလဲၤဒီးလဲၤ, လဲၤဒီးလဲၤန့ၣ်, လဲၤဒီးဝဲန့ၣ် တၢ်တဲဝဲဒၣ်ကတ့ၤတၢ်ထီၣ်ဝဲပ့ၤနံး 10 ဖဲန့ၣ်တဘျီန့ၣ် မုၢ်ကပီၤလီၤခွံကၠီ ဘျီန့ၣ် တၢ်ကိၢ်လီၤလံနၤ, တၢ်စူၤတဖျၢၣ်ဘျီန့ၣ် တၢ်တဲဝဲတၢ်ကပီၤလီၤက့ၤဂ့ၤမး, ခဲန့ၣ်ကဘၣ်လၢ 2 နၣ်ရံၣ်လံနၤ. တဘျီန့ၣ် တဖှဲန့ၣ်ထွဲလဲၤဒီးဆူညါနၤ, လဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤ, လဲၤဒီးဖဲန့ၣ် တၢ်တဲဝဲကဘၣ်ဒီးတဖျၢၣ်ဖိဒီးန့ၣ် လၢတၢ်မညါန့ၣ် တၢ်သီၣ်ဒီးဖဲန့ၣ်ပြီပြး တဘျီန့ၣ် ကၠီဝါန့ၣ်ပတုာ်ဖျုးနၤ, ကၠီဝါန့ၣ်ပတုာ်ဖျုးန့ၣ် ဖါသ့ၣ်ဂံၢ်န့ၣ်ကွၢ်အီၤဖျီ တၢ်တဲအီၤခွါ ပတုာ်ဖဲလီၤ. တၢ်သီၣ်လၢတၢ်မဲာ်ညါတခါနၤဧၢ, တမံၤဂ့ၤတမံၤဒီး ကဲခွါသ့ၣ်ဂံၢ် နလဲၤကွၢ်ကၠိၣ်နီတဘျီဖိဝဲ တၢ်တဲအီၤ. တဘျီန့ၣ် ဖါသ့ၣ်ဂံၢ်တၢ်တဲအီၤ အၢ သ့ဝဲသ့ ဘၣ်နီတမံၤဝဲလဲၣ်. တဘျီန့ၣ် ဖါသ့ၣ်ဂံၢ်န့ၣ် ထွဲထီၣ်ခီၣ်တခါဒီးခံခါဒီးပှၤ တဘျီန့ၣ် အဝဲနီၣ်ဝဲလၢညါန့ၣ် အဝဲတိၢ်ဝဲဒၣ်တၤသူဒ်တၢ်တဘျီဘျီခံဘျီဘျီဖဲန့ၣ် ပှၤအဝဲယီၢ်ကၢ်ဒီးတၤသူလၢာ်ဒီး ဖးပျဲၢ်ဟဲက့ၤတၢ်လီၢ်ခံလံနၤ, ဟဲက့ၤတၢ်တီၤကျဲၤတီၤကျဲၤ ကၠီဝါတၢ်တဲအီၤဖျီခွါ သ့ၣ်ဂံၢ်, ဆိကမိၣ်လဲၤကွၢ်တၢ်မဲာ်ညါဒီး နဟဲက့ၤမၤလီၢ်ခံ နဟဲက့ၤမၤပျံၤခွါ, အတဲဝဲဒၣ်လဲၤဘူၣ်ဘၣ်တဲဝဲ, တနလဲၤတဘူၣ်ယံၤလဲၣ် ဆိကမိၣ်လဲၤဆီကွၢ်တၢ်ဖဲတၢ်မဲာ်ညါလဲၣ် ဘၣ်လီၤလဲၤတဘူၣ်န့ၣ် လၢညါတဘျီလဲၤကွၢ်တၢ်တဘျီခံဘျီန့ၣ် တိၢ်နီၣ်လၢတၤသူမးမးလၢယီၢ်ကၢ်လၢာ်ဒီး ခွါ လဲၤလၢနၤန့ၣ်ဝံၤလီၤတၢ်တဲအီၤ ပကအိၣ်ခိးဖဲဖဲအံၤ. တဘျီန့ၣ် ကၠီဝါတဲအီၤ ပှၤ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  နကဲပိာ်ခွါ နတဒ်တပှဲၤလဲၣ်နၤဧၢ, ကဲမ့ၢ်န့ၣ် ခွါမုၣ်ခွါ အိၣ်ခိးသးဘ့ၣ်နီၤ ယကလဲၤကွၢ်ကၠိၣ်တၢ်မဲာ်ညါတဘျီဖိဝဲတၢ်တဲအီၤ. တဘျီန့ၣ် တဲကတၢၢ်န့ၣ် ကၠီဝါန့ၣ် တၢ်တဲလဲၤဝဲဖဲတၢ်မဲာ်ညါန့ၣ် လဲၤဝဲ ဘူးထီၣ် ဘူးထီၣ်ဘူးထီၣ်ဖဲတဘူးတယံၤန့ၣ် ကွၢ်ကၠိၣ်ဒီးလၢတၢ်မဲာ်ညါန့ၣ် ပှၢ်တိၢ်ဒီးကဆီမံၤဒီးဖဲန့ၣ်သၢဒုဒီးနၤဧၢ, ပှၢ်တၢ်တဲကဆီမံၤသၢဒုဒီးတပြံကဆီမံၤဘၣ်. တဘျီန့ၣ် ပှၢ်ကၠီဝါန့ၣ် ဝၢ်ဃီၤစုကြဲးကြဲးကြဲး တဘျီန့ၣ် တကူၣ်သ့ၣ်န့ၣ် ဟဲဝဲန့ၣ် ဟဲဝဲဘူးထီၣ် ဘူးထီၣ်ဘူးထီၣ် ဘၣ်လီၤတၢ်တဲအီၤခွါ နၤလီၤ ပှၢ်တိၢ်ဒီးကဆီမံၤဒီးလံနၤဧၢ, ဟါ ကဆီမံၤဒီးလံအီၤ မ့ၢ်မၤယဲလီၤ. တဘျီန့ၣ် တဲဘူးကတၢၢ်န့ၣ် ကဆီမံၤသ့ၣ်န့ၣ် အတၢ်က့ၤဃၣ်ကဒီးသးလံ ကဟဲက့ၤတၢ်လီၢ်ခံနၤဧၢ, ဟဲ ကၠီဝါတဲအီၤ က့ၢ်ခူသူၣ် က့ၢ်ခူသူၣ် က့ၢ်ခူသူၣ်ဆိဘၣ်ယၤန့ၣ်, တဲကတၢၢ်န့ၣ် တၢ်တဲအီၤပှၢ် ကၠီဝါန့ၣ် အိၣ်ဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ်အချၢန့ၣ်, လၢန့ၣ်လွံၢ်န့ၣ် တၢ်တဲကွၢ်သးမဲာ်သၣ်ကျံၤကျါကျံၤ ကွၢ်ဖဲတၢ်ကတီၢ်ထံးန့ၣ် အိၣ်ဒီးသ့ၣ်ဖးဒိၣ်ဒီးဖဲန့ၣ်တခိၣ်ယဲနၤဧၢ, တဘျီန့ၣ်လွံၢ်ဂၤန့ၣ် လဲၤစံၣ်တဖိဒိၣ်ဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, တဘျီန့ၣ် ကဆီဖးဒိၣ်သၢဒုန့ၣ် ဟဲက့ၤလံ, ဟဲက့ၤညါယီၤယံၤ ယီၤယံၤနၤဧၢ, ဟဲက့ၤဘီၣ်ဒီးသ့ၣ်ဒ့ဒီးဝၣ်ဒ့ဖဲန့ၣ်နၤ, ပှၢ်ကၠီဝါန့ၣ်ကွၢ်ဝဲဃဲ ဃဲဃဲဃဲနၤဧၢ, ပှၢ်ကၠီဝါကွၢ်န့ၣ် ပပပ တၢ်သၢဒုန့ၣ် အကျါန့ၣ် မၤသးဒိၣ်လီၤကတၢၢ်အိၣ်တဒုနၤ, ပှၢ်တၢ်ဒုန့ၣ် ဒိၣ်လီၤကတၢၢ်လီၤ ဘၣ်ဒီးဖါတံၢ်နၤဧၢ, ပှၢ်မ့မ့ၢ်လၢအမဲဒု ပှၢ်တခွဲးဒဲးနၤဖဲန့ၣ်, တဘျီန့ၣ် ကၠီဝါန့ၣ် ကွၢ်ဃီၤဖဲဝၣ်ဘးခီကျဲ ဝၣ်ဘးခီတပၤန့ၣ် အိၣ်ဝဲဒၣ်ကၠီသ့ၣ်ဂံၢ် ကၠီကဟံး ဖါဖှ့သၣ်ဒီးနီၢ်ဝါဝါန့ၣ် အဝဲသ့ၣ်တကူၣ်သ့ၣ်န့ၣ် တၢ်ကပျးကယၤလီၤဒု တလဲၤအိၣ်ခူသူၣ်ဘၣ်ဒီးကၠီဝါနီတဂၤဒီး လဲၤတဖိဒိၣ်ဖဲသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် ပှၢ်တဖျၢၣ်ဖိန့ၣ် တၢ်တဲကဆီသၢဒုန့ၣ် ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ် ဟဲက့ၤန့ၣ် တၢ်တဲတမ့ၢ်ဟဲက့ၤလိၤလိၤဖဲအဝဲသ့ၣ်သ့ၣ်အိၣ်ဒံးက့ဘၣ်, ကက့ၤဒၣ်လၢတၢ်ကတီၢ်တ့ၢ်ကထီၣ်လၢပှၢ်ပူၤလၢန့ၣ်တကပၤနၤဧၢ, ဟဲက့ၤဒီးဖဲန့ၣ် တၢ်တဲတဘူးတယံၤဒီးဖဲန့ၣ် ပှၢ်နၤ မ့မ့ၢ်လၢဖါကဟံးဒီးတဂၤန့ၣ် ဒီးဖါကဟံးလီၤနၤဧၢ, ပှၢ်မ့ၢ်တၢ်ကိးထီၣ်ဒီးဃဲၤဃဲၤနၤ, တကၠီဖိန့ၣ် ဖါပျဲၢ်ကိးထီၣ် အဝဲပ့ၤထီၣ်အါ, တဘျီန့ၣ် မ့ၢ်ဘၣ်ဃးလၢဖါသ့ၣ်ဂံၢ်တၢ်တဲအီၤဖျဲၣ်ခွါ, နကိးပျံၤကိးစၢၤမ့ၢ်လၢခါခါဖျီၣ်ဟါ, ဒီးပသ့ၣ်ညါ ပတဲသ့ၣ်ညါ တကၠီဖိန့ၣ် ကဆီသၢဒုန့ၣ် ကွၢ်ဃီၤတၢ်ဖဲသ့ၣ်သ့ၣ်အိၣ်န့ၣ်, ပှၢ်ဝဲသ့ၣ်န့ၣ် တၢ်စ့ၢ်ခူသူၣ်အလွံၢ်ဂၤလၢာ်လီၤန့ၣ် တၢ်ကပျးယၤယဲတဘၢ ခဲလၢာ်ခဲဆ့ယဲဘၣ်နၤဧၢ, တဘျီန့ၣ် ကၠီဝါကလုၢ်သီၣ်လံ အိၣ်ဘှ့ၣ် အိၣ်ဘှ့ၣ် အိၣ်ဘှ့ၣ်, ကၠီဖိန့ၣ်အိၣ်ဘှ့ၣ်ဧါ, ကဆီန့ၣ်ကိးပသူလံ, တကၠီဖိန့ၣ် ကဆီန့ၣ်ဟဲတအ့ၣ်လံနၤဧၢ, ဟဲက့ၤန့ၣ်ကိးပသူကိးပတီၤန့ၣ် ဟဲက့ၤလိၤလိၤဖဲသ့ၣ်သ့ၣ်သၢဂၤလွံၢ်ဂၤန့ၣ်အိၣ်န့ၣ်, တဘျီန့ၣ် တၢ်တဝဲမ့ၢ်ဘၣ်ဃးလၢကၠီဝဲကွၢ်လိၤညါလၢၤဘၣ်, ဒ်ကဘၣ်ခးတၢ်နၤ, ကၠီဝဲန့ၣ်ပညိၣ်ကဝဲကျိလိၤလိၤန့ၣ်, တၢ်တဝဲဖဲမဲာ်ညါကတၢၢ်တဒုန့ၣ် ဟဲက့ၤန့ၣ် ဘၣ်ဒီးဘၣ်လၢအမိၢ်နၤဧၢ, ပှၤအမိၢ်တဒုန့ၣ် ဘၣ်ဒီးဒီဖိမုၣ်ဒီဖိပၢ်တကၠိၣ်အံၤနၤ, တကၠိၣ်ဖိန့ၣ် ကၠီဝဲန့ၣ်ကျိပာ်အိၣ်ဒီးလံနၤ လၢကျိပာ်အိၣ်န့ၣ် ကဆီမိၢ်ဒုန့ၣ် ကိးပသူလီၤထံန့ၣ် ရ့လီၤဖဲန့ၣ် ဘြီ ဝဲကၠီဝဲန့ၣ် ခးတၢ်န့ၣ်ဖးဘျၢညါ တၢ်ထံၣ်ဒီးတဆူနၤ, တဘျီန့ၣ် တၢ်တဝဲပၢၢ်တုၤလၢကျိပာ်အိၣ်ဒီးကဆီရ့လီၤဖဲန့ၣ်တဒုန့ၣ် အိၣ်တၢ်ခံဒုန့ၣ် ကိးပသူန့ၣ် တၢ်ဝံဒီးဖဲတၢ်ခိၣ်တၢ်ဃၢၤန့ၣ် သ့ၣ်ဖိဝၣ်ဖိဘျ့ၣ်န့ၣ်ကွၢ်ဒီးဂ့ၤနၤ, တဘျီန့ၣ် မ့ၢ်ဘၣ်ဃးလၢ ဖါကဟံးဖါဖှ့သၣ်ဒီးဖါသ့ဂံၢ်န့ၣ် သၢန့ၣ် ခွါတဝဲတၢၤတၢၤတဝဲတတၢၤပ့ၢ်ဘၣ်တဝဲ, ကၠိဖိန့ၣ် ခံဂၤသၢန့ၣ် ဂဲၤထီၣ်န့ၣ် အညါန့ၣ် တပၢၤနီၣ်ဒိၣ်န့ၣ် အသီၣ်ညါကျိတကျါ တၢ်ကျိတကျါ တၢ်ကလံ, ကဒီးကဒီးန့ၣ် မ့ၢ်နီၢ်ဝါဝါန့ၣ် အပျံၤတပှၢ်တၢၢ်န့ၣ် စိလီၤခိၣ်အိၣ်ဝဲဖဲန့ၣ်ပူၤကနံၤ, ဝဲတဘျီန့ၣ် ကၠီဝါန့ၣ် တ့လီၤကရီကျိချံန့ၣ်, တ့လီၤကရီကျိချံ ပှၤသၣ်ဝံၤန့ၣ် တၢ်တဲဝဲဒၣ် လၢကဆီထီၣ်ခံဒုန့ၣ် အဝဲတထံၣ်ဝဲ ပကတဲမး နီၢ်ဝါဝါယ့ၢ်ဘၣ်, နီၢ်ဝါန့ၣ် အတၢ်မံနီၤကြိးသးဖဲန့ၣ် ဃဲပျံၤတပှၢ်တၢၢ်မဲာ်ထံလီၤ. တဘျီန့ၣ် ကဆီလၢန့ၣ်ခံဒုန့ၣ် လဲၤစံၣ်လူၤလၢတၢ်ဘှံးမဲာ်သၢန့ၣ်နီၤဧၢ, ပှၤတၢ်ဘှံးမဲာ်သၢန့ၣ် ကအံၤတပှၢ်တၢၢ်န့ၣ် တၢ်ဝံတပၢၤနီၣ်ဒွဲ တဘုဘ့ၣ်ခါသးန့ၣ် သီၣ်ညါကျိတကျါတၢ်, ကျိတကျါတၢ် ကဆီခံဒုန့ၣ် လူၤဒီးလူၤ လူၤဒီးလူၤနီၤဧၢ, လူၤဝဲခံတဒၢလီၤနၤ, ခံတဒၢလၢကၠီဝါန့ၣ် ဂဲၤထၢၣ်လံ, ကွၢ်တၢ်ကျ့ကျါကျ့ကျါ ဟဲလၢနီၢ်ဝါဝါအိၣ်န့ၣ် ကဲ ခွါမုၣ် ခွါမုၣ်, အဝဲဖုမၤဆၢပူၤဒီး ဖျီတဝဲ ဘၣ်မနီၤလီၤ, တဝဲဒၣ် လီၤ လၢခံဂၤသၢဂၤလဲၤစံၣ်ဘျီ တၢ်သၢဂၤန့ၣ် စံၣ်တဒၣ်နၤလံ ဒီးပှၤစံၣ်နတစံၣ်တဝဲ, သ့ၣ်ညါဘၣ် တၢ်ပျံၤတၢ်ပှၢ်ကတၢၢ်န့ၣ် ထွဲတၢ်က့ၤခီၣ်တဖျီမနၤတဖျီလၢၤဘၣ် ခွါဧၢ တဝဲဒၣ် လီၤ ကဆီသ့ၣ်ရဲၣ်န့ၣ်မး, ကဆီသ့ၣ်ရဲၣ်န့ၣ် လဲၤစံၣ်လူၤပျးဝဲပှၤသၢဂၤန့ၣ်ခံလံ, တၢ်မၤတၢ်ဘူၣ်ဂ့ၤ တထံၣ်ပျးဝဲခံဘၣ်နၤဧၢ, ကဆီတထံၣ်နၤဘၣ်နအိၣ်ဖဲ, ကဆီမ့ၢ်ထံၣ်နၤဒီး နအ့ၣ်ပြ့းဆ့ၣ်ခါလၢတဝဲဒၣ်, ပှၢ်တဘျီန့ၣ် နီၢ်ဝါမဲာ်သၣ်လီၤမှဲမနၤလီၤမှဲလၢဒီး မ့ၢ်ခွါမၤယလီၤ ကဲ မၤကလဲၣ်မၤကလီဒီး ပကလဲၤလူၤပျးဒီးပှၤသၢဂၤန့ၣ်ခံတဘျီဖဲ, ဒီးလဲၤစံၣ်ဒီးလၢန့ၣ်တကပၤဒီး မၤဒီးကလဲၣ်နၤ ကဲကဲကဲခွါမုၣ်, ဂဲၤထၢၣ်ဂဲၤထၢၣ်တဝဲ, ပှၢ်ပမ့ၢ်တဲဒီးလၢတၢ်သၢဂၤန့ၣ် ကအံၤဒီးစံၣ် ကအံၤဒီးစံၣ်န့ၣ် တပၢၤနီၣ်ဒိၣ်န့ၣ် အသီၣ်ညါကျိတကျါတၢ် ကျိတကျါတၢ် ယီၤဒီးဘုသးဖဲန့ၣ်ဒီး ကပာ်ယဲနၤဧၢ, ဟူ ဖါသ့ဂံၢ်တဝဲဖဲလဲၣ် နသုစံၣ်ဒီးတပၢၤနီၣ်ဒိၣ်ကျိကျိကျါကျါ ကၠီလီၤက့ၤထံမီနၤ, ဝဲနစံၣ်လီၤဒီး မၤပစံၣ်တဒၢဝဲထီၣ်ထီၣ်ဝဲလဲၣ်နၤ နၢ်ဟူကျိတကျိတ ကဆီဟဲလူၤအချၢဝဲ အၢဒီးနီၤ, တဘျီန့ၣ် ဖါကဟံးအဖါပှဲၤသၣ်တၢၤလီၤတပၢၤနီၣ်ဒိၣ်ကျိဖိဝၣ်ဖိန့ၣ် ကျီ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 ဖဲန့ၣ်ကွၢ်ဒီးဂ့ၤ, မ့မ့ၢ်လၢဖါသ့ဂံၢ်န့ၣ် တၢၤဂ့ၤဒီး အကျိဒီးတၢၤဂ့ၤဖးယံာ်လံနၤဧၢ, တဘျီန့ၣ် ဖါပျဲၢ်စံၣ်ဒီးဒ့ၣ်ဃၢဒီး ဟၢသးပ့ၤနီၣ်သးဝံၤဘၣ်ဒီး ဘုသးဖဲန့ၣ်က့နၤဧၢ, တကၠီဖိန့ၣ်တၢၤလၢဘုသးန့ၣ် တအံၤဝဲသၢန့ၣ် ပှၢ်ဖျဲးထီၣ်ဖးဒိၣ်ညါနၤဧၢ, စံၣ်စံၣ်စံၣ်လီၤတုၤလၢသ့ၣ်ဖးဒိၣ်ဖဲန့ၣ်တခိၣ်နၤ, ပှၢ်သ့ၣ်ဖးဒိၣ်တခိၣ်န့ၣ်ဒီး ကဘၣ်တဖီဟုဘျဲၣ်ခံဖီဟုယါက့ တၢ်မၤအဒ့အတြၢ်န့ၣ်မၤသးအိၣ်တၢ်ခီၣ်ထံးဘိတကဲးနၤ, မ့မ့ၢ်လၢတဘိထီၣ်ထူၣ်တ့ၢ် အဒ့အတြၢ်တဝီဒီးဘၣ်ဒီးထီၣ်တသ့ဘၣ်, ကွၢ်ထီၣ်ဝဲဒၣ် အဒ့အတြၢ်လီၤဆီဒီးမီၤကျီၢ်ထူၣ်ယံၤဘၣ်, ကဲ ကွၢ်ထီၣ်ဝဲထီၣ်တခီ, တဘျီန့ၣ် ညါအိၣ်ဒီးဖဲသ့ၣ်ဒိးလံန့ၣ် နၤထီၣ်ယၤထီၣ်နၤဧၢ, ဖံယၤဖိန့ၣ် ကဆီခံဒုန့ၣ် ဟဲစံၣ်တုၤ, ဟဲစံၣ်တုၤဖဲသ့ၣ်ခီၣ်ထံးန့ၣ် ပှၢ်ကဆီဖးဒိၣ်ခံဒုန့ၣ် အတရူးဒီးတရူး တရူးဒီးတရူးနၤဧၢ, ပှၢ်တၢ်န့ၣ်သ့ၣ်ဒိၣ်တလၢလၢတရူးဝဲဘၣ်တန့ၢ်တဝဲယံၤဘၣ် အိၣ်ခိးဖဲသ့ၣ်ခီၣ်ထံးန့ၣ် စးကွၢ်တၢ်ဖဲန့ၣ် ယၢ်ခီ, ယၢ်ခီ ယၢ်ခီဒီးကိးပသူကိးပတီၤနၤဧၢ, တဘျီန့ၣ် ဘၣ်ဃးလၢကၠီဝါန့ၣ် ကနၣ်ဟူကနၣ်ကၠိဃီဝဲဒၣ်န့ၣ် ဘၣ်ဃးလၢကဆီမံၤကလုၢ်သီၣ်ဒီးလၢန့ၣ် ဖးယံာ်မၢ ကဲခွါမုၣ်, မၤဖျဲးထီၣ်ခီၣ်တစဲးဖိ မၤဖျဲးထီၣ်ခီၣ်တစဲးဖိတဝဲ, တဘျီန့ၣ် ခံဂၤန့ၣ်လွဲဒီးဖဲတၢ်မဲာ်ညါန့ၣ် လွဲတလွဲ လွဲတလွဲတဖျၢၣ်ဖိန့ၣ် ကွၢ်ကၠိဝဲဖျါလံနၤ, ဝ့ၢ်ကဆီဖးဒိၣ်တဒုန့ၣ် ဖါတံၢ်တဒုန့ၣ် တငီယၤသ့ၣ်ဖးဒိၣ်တခိၣ်န့ၣ် ပှၢ်မ့ၢ်ဖါကဟံးဖါဖှ့သၣ်ဖါသ့ၣ်ဂ့ၢ်ဒံး ပှၢ်ကိးပသူကိးပတီၤလံနၤ, ဝ့ၢ်သီညါဝဲန့ၣ် ဂၤ ဂၤဖဲသ့ၣ်ခံဝၣ်ခံန့ၣ် ကၠီဝါလဲၤတကုန့ၣ် တၢ်တဲဝဲဒၣ် အိၣ်ဒီးသ့ၣ်ဖူဖးဒိၣ်ခံန့ၣ်တဖုန့ၣ် အတၢ်လီၤကူၣ်တၢ်ဒ်ဖးယံာ်လံ အတၢ်ကျၣ်လံသ့ၣ်ဖူတဖုန့ၣ် တဘျီန့ၣ် ကွၢ်ဃီနီၢ်ဝါဝါမဲာ်သၣ်န့ၣ် ကဲခွါမုၣ်, အိၣ်ခိးသးဖဲနီၤ, ယကလဲၤမၤစၢၤဝဲပှၤခံဂၤသၢဂၤန့ၣ်ထံၣ်, အဒီးခွါ, နမ့ၢ်အိၣ်ခိးဒီးဖဲတဂၤအိၣ်ဘူးဧါ, ကုတၢ်ဟဲဒီးလၢပလီၢ်ခံဒီး, တလီၢ်ခံန့ၣ်တဟဲဘၣ်တဲဝဲဒၣ်, နအိၣ်ခိးဒိဃဲးဝံၤလီၤ တလိၣ်ဟးနီၢ်ကၠိဘၣ်နီၤ, အိၣ်ခိးဖဲဝံၤလီၤတၢ်တဲအီၤ တဲကတၢၢ်န့ၣ် ကၠီဝါလဲၤဃီၤတကုာ်ဒီး ထံၣ်ဝဲလၢဖါသ့ၣ်ဂံၢ်န့ၣ် အကျိဖဲန့ၣ်တခိၣ်, ဘၣ်ပိာ်နၤ ဘၣ်ပျဲယီၤဒီး ဖါသ့ၣ်ဂံၢ်အကျိတခိၣ်န့ၣ်လၢအချၢဃံဃဲ, တဘျီန့ၣ် ကၠီဝါန့ၣ်လဲၤဃီၤဘူးဃီၤ, ဘူးဃီၤဘူးဃီၤဖဲတဘူးတယံၤန့ၣ် အိၣ်ဒီးသ့ၣ်ကဒီးဖဲန့ၣ်တခိၣ်ယဲ, ကၠီဝါန့ၣ်ကွၢ်ကၠူၣ်ဃီၤဝဲဃဲ ဝဲကဆီဖးဒိၣ်ဒုန့ၣ် တငီၢ်ဒီးတငီၢ်န့ၣ် လၢန့ၣ်သ့ၣ်ခံခံဂၤသၢဂၤန့ၣ် ကိးပသူလံ, ဝ့ခွါ, ဝ့ခွါမၤစၢၤ, မၤစၢၤနၤ, ဝါ ကၠီဝါကွၢ်န့ၣ် ကမူကမူကမူနၤ, ဖဲဖိန့ၣ် ကၠီဝါန့ၣ် ပညိၣ်အကျိလံ, ပညိၣ်အလိၤလိၤဝဲကဆီဖါတ့တဒုန့ၣ်အိၣ်န့ၣ်, ကၠိဖိန့ၣ် အကျိပာ်အိၣ်ထီၣ်လံနၤ လၢကျိပာ်အိၣ်န့ၣ် တၢ်တဲကဆီဖါတ့န့ၣ် ကိးပသူထီၣ်တဆံန့ၣ်, ရ့လီၤဖဲတၢ်ခီၣ်ထံးန့ၣ် ဘြီ, ဝ့ၢ်ကိးပသူ, ကျိကသံဒုးကိးပသူညါတဖျၢၣ်ဖိနၤ, ဝါအိၣ်ထီၣ်ဖဲလၢကဆီဖိတဒုန့ၣ်ဒီး, ဝ့ၢ်ကဆီဖိတဒုန့ၣ် ကွၢ်ဝဲဖါတ့ဒုန့ၣ်လီၤလီၤလံ, ကဆီဒုန့ၣ် ကိးပသူဝဲစံၣ်တဖှိၣ်ဝဲဒၣ်လၢကၠီဝါလံနၤ, ပှၤဟဲစံၣ်ဒီးစံၣ်န့ၣ် ဟဲစံၣ်ဒီးဟဲစံၣ်န့ၣ် ကၠီဝါန့ၣ် ထုးထီၣ်က့ၤဝဲလၢဖါသ့ၣ်ဂံၢ်အကျိတခိၣ်န့ၣ် ပညိၣ်ဃီဝဲလိၤလိၤဝဲကဆီတဒုန့ၣ်အိၣ်န့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်ဒ်န့ၣ် ကဆီဖိဒုန့ၣ် မ့ၢ်တဲလၢကဆီဖိဒု တမ့ၢ်ကဆီဖိယိာ်ဘၣ် တၢ်န့ၣ်ဒု ဒိၣ်ဆံးန့ၣ်အမိၢ်တစဲးဝံၤလီၤ. ကၠိဖိန့ၣ် ပှၤရ့လီၤညါပြူ ဝံၤရ့ပြူန့ၣ် ဖဲန့ၣ်တၢ်တွဲဒၣ်ထိၣ်မံၤဆီမံၤယူၤကပျီနီၤ နကွၢ်ဒီးဂ့ၤနၤဧၢ, ကၠီဝါကွၢ်တဖျၢၣ်ဖိလွဲၢ်လံအလွဲၢ်လံ, တဘျီန့ၣ် မ့ၢ်ဘၣ်ဃးလၢကၠီဝါန့ၣ် အဝဲလဲၤဃီၤဖြီဖြီဖြီခွါ ဝဲဒီးနသုခံဂၤသၢဂၤသုပၢၤလၢသ့ၣ်ခံဝၣ်ခံ ကဲတၢ်အုးဖိဖဲလဲၣ်တၢ်န့ၣ် သုမဲာ်သၣ်ချံကွ့လ့ပာ်ကၢ်လၢမးတၢ်န့ၣ် အါသုလီၤပှီၤယုမး စံးဒ့ကိးခီၣ်ဒ့ကိး, ဝါ တဝဲခွါ, ဝါ တဲလိာ်သးယန့ၣ်တဂ့ၤသၢတဝဲ, ဝါလဲၤစံၣ်ပပပပ, ပျံၤတပှၢ်တၢၢ်မ့ၢ်ထီၣ်သ့ၣ်ခံစံးစံးမီၢ်မးတနီၣ်သးလၢၤဘၣ် ဒီးကၠီဝါတဲအီၤဒီး ဖျီၣ်နသုသၢန့ၣ်, သုကအိၣ်ဖဲသ့ၣ်ခံ သုကတဲထီၣ်ဖဲန့ၣ်ဒီနံၤညီလၢဟါ, သုတဖျီလၢယၤဟဲကျီဒီး, အမ့ၢ်ဒီး သးပ့ၤနီၣ်သးတဝဲ, ခံဂၤသၢန့ၣ် ဟဲကျီလံ ဟဲကျီတုၤဖဲသ့ၣ်ခီၣ်ထံးဒီး ကၠီဝါကွၢ်ဝဲမဲာ်သၣ်န့ၣ် နံၤအီၤကမူကမူကမူနၤ, ဖါသ့ၣ်ဂံၢ်ဖါကဟံးဖါဖှ့သးကွၢ်ဖျဲးခွါ, နနံၤကမူကမူဘၣ်လီၤတဝဲ, သ့ၣ်ညါ, သုကွၢ်လၢသုနီၢ်ခိက့ၢ်ဂီၤမး အိၣ်အိၣ်ကွ့လ့ပာ်ကၢ်ဖျီၣ်နၤန့ၣ်, သုဘၣ်ဒီးမနုၤလီၤ ပှၤဘၣ်မနုၤလဲၣ်ဘၣ်မနုၤလီၤရ့ခွါဧၢ, တထံၣ်ဒ်န့ၣ်ဒီး တပၢၤနီၣ်ဒိသီၣ်ကျုကျုကျါကျါ ယမၢစၢၤက့ၤဒီး ယတၢၤက့ၤဒီး တပၢၤနီၣ်ဒိဒီးကျိဖိဝၣ်ဖိထၢၣ်ဖိမီၤဖိပျီ, ဟဲစံၣ်ဒီးဖဲန့ၣ်ဒီး ဒီးဖဲန့ၣ်တၢ်ဆူမဲာ်ဆူမဲာ် အၢဘၣ်ကွၢ်ဒီးသးဒ် ပှၤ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 , လိၤဒုးကိၢ်အူကိၢ်အူနာ်က့သ့ၣ်ဒ်လၢတၢ်ပျံၤတၢ်ဖုးဒီးကဆီခိန့ၣ် ပှၤစံၣ်တပှၢ်တၢၢ်န့ၣ် ကွၢ်လီၢ်ခံတချုးလီၤယဲနၤ ဝဲဒၣ်ပှၤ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 , ဂ့ၤကျါန့ၣ် နဟဲမၤစၢၤ နဟဲလူၤဘၣ်ဒံးမး, မ့တမ့ၢ်န့ၣ် အိၣ်ဖဲဒီနံၤဒီနၤဒ်ထွံၣ်သံနၤ, ဒီးဖျီ, လၢခွါမုၣ်မး လဲၤဘျီတဝဲတၢ်လဲၤစံၣ်ဘျီ, ခွါမုၣ်န့ၣ် အိၣ်ခိးနၤလၢတၢ်လီၢ်ခံဒ်န့ၣ် နကပၤန့ၣ်ဃီတၢ်ထဲအီၤ, ကဲ, က့ၤ န့ၣ်ဒၣ်နကျိခိၣ်န့ၣ် နသုခံဂၤသၢဂၤဖျဲး, သုစံၣ်တဘျီဘျီသုတၢၤက့ၤသုထၢၣ်သုမီၤသုကျိသုဝၣ်, သုစံၣ်ခံဘျီဘျီဒီးသုတၢၤက့ၤသုကျိသုဝၣ်ဒီးယုၢ်ဘျီ အိၣ်ဒိဒၣ်ခွါ, တၢ်ဘိးဘိးတဘိးဘိးဒီး နကွၢ်လီၢ်ခံနခးချုးဝဲလဲၣ်, နခးတၢ်ခံဒုနီၢ်ဆိဒီး, ခွါတချုးဘၣ် ဘၣ်စံၣ်လၢဒ်သိးသးသမူကပူၤအဂီၢ်လီၤ, ဒီးထၢၣ်ဖိမီၤဖိဒီးဃၢယွၤစံၣ်ဒ့ၣ်ဒ့ၣ်ဃၢဒီးစံၣ်ဒ့ၣ်ဒ့ၣ်ဃၢဒီးဖဲလဲၣ်, ပှၢ်နၤတဘျီန့ၣ် ကၠီဝါန့ၣ် တၢ်တဲအီၤ ကဲကဲကဲ က့ၤဃုက့ၤသုထၢၣ်ဖိမီၤဖိ ပကဘၣ်ဖျိးဒံး ခဲခါဒုးမုၢ်ဒုးအိၣ်ဒံးအိၣ်ဒံးဖးထီညါဒံး ပမ့ၢ်ဖျိးဒုးကဖျိးညါန့ၢ်ဖးယံာ်ကံညါဒံး တၢ်တဲအီၤ တဘျီဟဲက့ၤလီၤ ဟဲက့ၤလီၤတုၤဖဲသ့ၣ်ဖူဖးဒိၣ်တခိၣ်န့ၣ်ဘျီန့ၣ်, တဖူန့ၣ်ဘျီန့ၣ် နီၢ်ဝါန့ၣ်ဂဲၤထၢၣ်လံ ဖီလီၤတၢ်တဲအီၤ ပုၢ်ဒ့ ဘၣ်မ့ၢ်မ့ၢ်အီၤ နီၢ်တဲ ဟု ဘၣ်ဒိဘၣ်ထံးဖးတၢ်ညါယၤ, ဘၣ်ဒိဘၣ်ထံးဒ်ထဲန့ၣ်တဘၣ် တၢ်မၤဂ့ၤလၢပညၣ်ဘီၣ်ဒီးပစံၣ်ဖျဲၣ်, အီ စံၣ်မ့ၢ်တဖျဲၣ်ဘၣ်ဒီး အ့ၣ်ပြ့းဆံၣ်ခါလၢာ်ဝဲဒီးကဆီမံၤသ့ၣ်ရၣ်မ့ၢ်ဒိတၢ်လံ အီ လဲၤဘျီဘျီဒီးတိၢ်ဒီးကဆီမံၤ, မ့ၢ်တတိၢ်ဒီးကဆီမံၤအတိၢ်ဒီးဘီသိၣ်, မ့ၢ်တတိၢ်ဒီးဘီသိၣ်အတိၢ်ဒီးတၤသူ, အိၣ်မးတၢ်သ့ၣ်တရၢၣ်န့ၣ်ထံၣ်ဖဲလဲၣ် အဲၣ်အဲၣ် ပှၢ်ယသူၣ်စိၤသးစိၤ ယသးဘၣ်စီနၤဝဲန့ၣ်, ဟဲ, ကၠီဝါတဲအီၤ သးဘၣ်စံၣ်သးဘၣ်စီရ့ လဲၤဃုသုထၢၣ်ဖိမီၤဖိတပၢၤနီၣ်ဒိန့ၣ်, အီ ဒီးတဘျီန့ၣ် ဟဲက့ၤဝဲလီၢ်ခံန့ၣ် ဟဲက့ၤဃုဝဲလီၢ်ခံတဖျၢၣ်ဖိ လူၤဃု, လူၤဃုလူၤဃုထၢၣ်ဖိမီၤဖိတပၢၤနီၣ်ဒိဃုဝဲဘၣ်လၢာ်, လၢာ်ဘျီန့ၣ် ကၠီသ့ၣ်ဂံၢ်န့ၣ် ကွၢ်ထီၣ်ကၠီဝါမဲာ်ကဲခွါ, ကဖျိးဒီးဖျဲၣ်တကပၤလီၤနၤ, ဒီးဖျိးလီၤဖျဲၣ်တကပၤလီၤ ဘၣ်ဖျိးလီၤဆူမဲာ်ညါန့ၣ်တၢ်တဲအီၤ, အီ တဘျီန့ၣ် ကၠီဝါန့ၣ်ထွဲထီၣ်ကဒီးခီၣ်ဒီးဖျိးကဒီးဆူညါန့ၣ် တကူသ့ၣ်န့ၣ်လွဲၢ်ဒီးလံနၤ လွဲၢ်တလွဲၢ်, လွဲၢ်တလွဲၢ်နၤ ပှၢ်ခံဂၤသၢဂၤန့ၣ်ဒုး, စုကိၢ်အူကိၢ်ဖးမးယဲလီၤ, စုဒုးကွ့လ့ပာ်ကၢ်မ့ၢ်ကဲဒီးဘၣ်ဒီးနီၢ်မံခံဂၤမနၤ နီၢ်မံခံဂၤတၢ်လၢခ့ပူၤလၢပှၢ်ပူၤတၢ်ဆူမဲာ်ဆူမဲာ်အိၣ်ဒီးက့ဒီး, ပှၢ်, လဲၤက့ၤကိးသၢဂၤန့ၣ်, လွဲၢ်, လွဲၢ်လွဲၢ်န့ၣ်ကဘၣ်လၢမုၢ်ဃ့လီၤဒီးဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် လဲၤတအိၣ်လီၤဝဲတၢ်လီၢ်ဖဲန့ၣ်တကွဲးနၤ, ပှၢ်တၢ်လီၢ်ဖဲန့ၣ်တကွဲးန့ၣ် ကၠီဝါကွၢ်ဝဲဃဲ, ဃဲဃဲ အဝဲထံၣ်ဒီးလၢပှၤဖိသၣ်အခီလီၤနၤဧၢ, ကွၢ်ဝဲအခီလီၤနၤ တၢ်ကအိၣ်ဝဲခံဂၤသၢဂၤယဲနၤ, ကၠီဝါန့ၣ်ပတုာ်ညါဖျိ, ကၠီသ့ၣ်ဂံၢ်တၢ်တဲအီၤဖျိးခွါ, နပတုာ်ဒီးလံ, တဲတဂၤနကအိၣ်ဘှံးအိၣ်သါဖဲ, အိၣ်ဘှံးအိၣ်သါဝဲလဲၣ်ဒီး သုကွၢ်လီၤဖဲအခိၣ်ဒ့လိၤဒ်, ဖျိးဒၣ်, တီလၢဖိဒံဖိသၣ်ခီလီၤဖဲလဲၣ် အဝဲတကူသ့ၣ်န့ၣ်ကွၢ်လီၤအုးနီၤ ပှၤခီလီၤမး, ဝံၤတဘျီန့ၣ် ကၠီဝါန့ၣ် ဟးလူၤစၢ်ကွၢ်လၢတၢ်ဃိတၢ်ဃၢၤဖဲန့ၣ် တခွ့တခွီၣ်န့ၣ် တထံၣ်တၢ်ခီၣ်လူၤခီၣ်လီၤနီတမံၤဘၣ်, အတၢ်ခီၣ်လီၢ်န့ၣ် အိၣ်ဒၣ်ဖဲန့ၣ်တကွဲးဒီးတကွဲးန့ၣ်, တမ့ၢ်လၢသ့ၣ်ဒ့လိၤ သ့ၣ်ကပၤလိၤ ဒီးသ့ၣ်ဂံၢ်သ့ၣ်ဒ်သိးနီၣ်ဘျ့ၣ်မနုၤဘျ့ၣ်ဒ်သိးပှၤဖိသၣ်ဂဲၤလိာ်ကွဲ စံၣ်ဂဲၤလိာ်ကွဲတၢ်အလီၢ်န့ၣ် ကၠီဝါကွၢ်ဃီၤဃဲးဃဲး မ့ၢ်ပှၤဒူပှၤတဝီမ့ၢ်အိၣ်ဒီးဖဲတဖျၢၣ်ဖျၢၣ်ဟီ ဖဲတၢ်လီၢ်ဖဲတခွ့တခွါ, တဘျီန့ၣ် ကၠီသ့ၣ်ဂံၢ်ဒီးကွၢ်ယဲနၤ, ကၠီသ့ၣ်ဂံၢ်ဒီးပှဲၤစံတကွဲးန့ၣ် ကွၢ်ဃဲးဃဲးဖျိးခွါ, ဒီးပဟးလူၤဃုဖဲတၢ်ခိၣ်တၢ်ဃၢၤ ဘၣ်ထံးတၢ်ခီၣ်လူၤခီၣ်လီၢ်နီတမံၤလဲၣ်, ဒီးတၢ်ခီၣ်လီၢ်ခါအံၤ ဖးလီၤတမံၤညါယဲနၤ, ဒီးအိၣ်ဒီးအိၣ်ဖဲတကွဲးဒီးယဲ, ဒီးကွၢ်ဒီးလၢခီၣ်လီၢ်သ့ၣ်ရၢၢ်ဒ်ဘၣ်ဒီးဖိသၣ်နီၢ်ဆံးဆံးဖိလီၤဒီး ခီၣ်လီၢ်အံၤအံၤဖိဒီးနတၢ် ကၠီဝါတဲအီၤတဲအတဘၣ်ဘၣ်နၤ, တဲလၢပှၢ်မုၢ်သီထိဘိဒီး တၢ်အိၣ်အကလုာ်ကလုာ်လီၤ. မ့ၢ်တၢ်ခီၣ်လီၢ်ဖျါဒ်မ့ၢ်ပှၤကညီနီၢ်ကီၢ် တမ့ၢ်ပှၤကညီနီၢ်ကီၢ်ဒ်တဲတဘၣ်ဘၣ်. ဒီးဖါသ့ၣ်ဂံၢ်တဲအီၤဒီး ပှၤကညီခီၣ်လီၢ်ဒီး တမ့ၢ်ပှၤကညီခီၣ်လီၢ်ယဲလဲၣ်, ပကွၢ်မ့ၢ်တမ့ၢ်ထွံၣ်ဖိထီၣ်ဖိခီၣ်လီၢ်မ့ၢ်တဝဲ ကၠီဝါသးစိာ်နၤ, တမ့ၢ်ထွံၣ်ဖိထီၣ်ဖိအခီၣ်လီၢ်ဘၣ်န့ၣ်မ့ၢ်, တၢ်မၤဒ်န့ၣ် မ့ၢ်ဘၣ်ဒီးတၢ်ကစူၤတၢ်ကစၢ်ဒံၣ်ဖိဖိလံၤတကၠိကၠိဟးတဝဲ ကဲ အိၣ်ခိးကၠီဝဲတဝဲ. တဲကတၢၢ်န့ၣ် ကၠီဝါန့ၣ် စိလီၤခိၣ်န့ၣ် ကနၣ်လီၤလၢ ဟီၣ်ခိၣ်ဒ့လိၤန့ၣ်ဃဲ, ကနၣ် ကနၣ်ကနၣ်တဖျၢၣ်ဖိလီၤန့ၣ်ဂဲၤထၢၣ်လံ. ကၠီသ့ၣ်ဂံၢ်တၢ်တဲအီၤဖျီ တၢ်အိၣ်သး တၢ်အိၣ်သးဒီးနၢ်ဟူတၢ်လီၤတိၢ်လီၤဆီနီတမံၤဘၣ် ဟဲခွါထီၣ်ဝဲဒၣ်. ကဲမ့ၢ်န့ၣ် ပဖျိးဒီးဆူမဲာ်ညါတကုာ်ဒီး မ့ၢ်တၢ်လီၢ်တၢ်ကျဲဖဲတခွ့တခွါဒုးဘၣ်ဒီး တၢ်တနၤညါဒုး ဆးလီၤလီၢ်ဆးလီၤကျဲဖဲဒ်စ့တပျ့ၤတဝီဒံးဘၣ်. ဖျိးဒီးဆူမဲာ်ညါတကုာ်ဒီးတၢ်တဲအီၤ နဟါ ဒီး တဘျီန့ၣ် တကူၣ်သ့ၣ်န့ၣ် ထွဲဒီးကဒီးခီၣ်ဒီးဖျိးဒီးဆူမဲာ်ညါန့ၣ် လွဲ လွဲလွဲဖဲန့ၣ်တယၢ်ဖိန့ၣ် ကတ့တၢ်ဒီးဝဲဘၣ်လၢ 1 နၣ်ရံၣ်ဘျဲၣ်ဘျဲၣ်ညါက့ၤ, ခဲန့ၣ်ကဘၣ်လၢ 5 နၣ်ရံၣ် 5 နၣ်ရံၣ်ဘျဲၣ်ဘျဲၣ်န့ၣ် လဲၤဒီးဖဲတၢ်လီၢ်ဖဲန့ၣ်တကွဲးန့ၣ် မၤသးတၢ်လီၢ်လီၤပျီညါက့ၤ, သ့ၣ်နာ်က့သ့ၣ်န့ၣ် တၢ်တဲသ့ၣ်တခဲဒ်သိးလၢဟဲတၢ်ဘၢၣ်စၢၤန့ၣ်ဘၣ်, မၤသးသ့ၣ်အိၣ်လၢန့ၣ်တခိၣ်လ့ၣ်တခိၣ် တၢ်မၤသ့ၣ်တသ့ၣ်တရီန့ၣ် လၢအကျါတခိၣ်န့ၣ် ပှၤတပရံသ့ၣ်ဘၣ်န့ၣ်, ဝဲမ့ၢ်ဘၣ်ဖီၣ်ဟုလၢ ပိာ်ခွါဘၣ်ဒုဘၣ်ဒဲဒုး ခံဖီၣ်ဟုသၢဖီၣ်ဟုဒီးအါယၤ, ဒီးအဒ့ဒီးအတြၢ်န့ၣ် တၢ်ယၢၤလီၤသးလၢန့ၣ် မုၢ်နုာ်တဒ့ မုၢ်ထီၣ်တဒ့ ပှၤဒ့တဒ့ဒ့ဒ့တပရံဘၣ်, နမ့ၢ်စံၣ်ဂဲၤလိာ်ကွဲလၢအဒ့လိၤမးန့ၣ်န့ၣ် တၢ်တဲဝဲဒၣ် အတကၠီၤနာ်က့သ့ၣ်အံၤန့ၣ် အဒ့ဖဲခီၣ်ထံးန့ၣ် အိၣ်ဒီဒူၣ်ညါက့ၤ ပှၤသ့ၣ်တခိၣ်ဒီး မ့မ့ၢ်ဒ်သိးမုၢ်နၤတၢ်ခံးဒ်ဘၣ်ဒီးကလီၤကုလီၤကညီၤနၤ, မ့မ့ၢ်မုၢ်ဆါခီဒ်ဘၣ်ဒီး နစံၣ်ဂဲၤလိာ်ကွဲဒ်ဘၣ်ဒီးကပျီၣ်ဃာ်ဃ့နၤ, တမ့ၢ်ထဲန့ၣ်အဒ့အိၣ်ဘၣ်, ဒီးအသ့ၣ်ဂံၢ်မနုၤတဂ့ၢ်န့ၣ် လီၤကစဲညါတဘိ တဘိတဘိနၤဧၢ ကၠီသ့ၣ်ဂံၢ်န့ၣ် ကွၢ်ထီၣ်ဃဲးဃဲးအုးခွါဒီးဒၣ်, ဝ့ၢ်သ့ၣ်တခိၣ်ဒီးမ့ၢ်ဃံလၤဂ့ၤရၤလဲၣ်နၤ, ဒီးသ့ၣ်ဂံၢ်လီၤကစဲမနုၤလီၤကစဲနီၣ်ဘၣ်လၢနီၢ်ဆံးခါလဲၣ်နၤ, ပထိၣ်တယၢၤလီၤသးလၢသ့ၣ်ဂံၢ်ဝၣ်ဂံၢ်လီၤန့ၣ် တနီၣ်ဘၣ်လီၤဟါ ကၠီဝါတဲအီၤ ထိၣ်တယၢၤဒီးသ့ၣ်ဂံၢ်ဝၣ်ဂံၢ်ဒီး ဟးဆိကမိၣ်တၢ်ယံၤန့ၣ် ဆိကမိၣ်ဆိကမိၣ်ဒီးလၢခါခါအံၤန့ၣ်, သုတလဲၤကျီန့ၢ်သ့ၣ်ဖိဝၣ်ဖိယၤ, မုၢ်အံၤအိၣ်ဒီးကလၢကလီၤနုာ်လၢကစၢၢ်ချၢလီၤတၢ်တဲအီၤ, မ့ၢ်ဒီးတဝဲဒၣ်, တဘျီန့ၣ် တကူၣ်သ့ၣ်န့ၣ် လဲၤကျီန့ၢ်ဝဲသ့ၣ်ဖိဝၣ်ဖိလံ, တဘျီန့ၣ် ကၠီဝါန့ၣ် ဟးလူၤစၢ်ကွၢ်တၢ်ယၢ်ခီ, ယၢ်ခီယၢ်ခီန့ၣ် ထံၣ်ဒီးသ့ၣ်ဖဲန့ၣ်တခိၣ်, တဒိၣ်ဘၣ်တဆံးဘၣ်, ကထီၣ်တ့ဒဲဖိကၠီလၢသ့ၣ်ခံန့ၣ်, တၢ်မၤဒုးတဘိတယံၤဒီးသ့ၣ်ဖးဒိၣ်တခိၣ်ညါက့ၤဘၣ် မ့ၢ်ဘၣ်ကွံာ်ကၠိဒုးကဘၣ်တကွံာ်ကၠိ ခံကွံာ်ကၠိညါက့ၤနၤ, တဘျီန့ၣ် လၢန့ၣ်တဖှဲးန့ၣ် ဃုဝဲသ့ၣ်မုၢ်ဝၣ်ဘိဝံၤလီၤဒုး, ဝါ ဂုာ်ကျဲးစၢးတ့ထီၣ်ဝဲလံ, တဘျီတ့ထီၣ်ဝဲဒၣ်ဘၣ်ဃးလၢသ့ၣ်ခံဝၣ်ခံန့ၣ် တ့ဒဲဖိကၠီဖးဒိၣ်တဖျၢၣ် ကအိၣ်ဝဲလၢတနၤဂီၢ်န့ၣ်, ဒ်သိးလၢယဲၢ်ဂၤန့ၣ်လီၤ တခွဲးလီၤဖးသးလၢၤဘၣ် တဘျီညါန့ၣ် အဝဲနၤတ့ယၤတ့ နၤတ့ယၤတ့တဖျၢၣ်ဖိန့ၣ် တ့ဝဲဝံၤ, တ့ဝဲဝံၤတဘျီဒုန့ၣ် တၢ်တဲဝဲဒၣ် တကူၣ်သ့ၣ်န့ၣ် အိၣ်ဒၣ်က့ၤလၢမုၢ်ကလီၤနုာ်လၢကစၢၢ်ကျီ, ကၠီဝါန့ၣ် ကွၢ်ဝဲနီၢ်ဝါမဲာ်သၣ်ဒီးတကိးသ့ၣ်ရၢန့ၣ် ကဲခွါမုၣ်ခွါသ့ၣ်, နသုက့ၤထီၣ်ဆိဝဲကၠီလၢသ့ၣ်ခံနီၤ, သးကဟးလူၤစၢ်ကွၢ်ထီၣ်ဖဲတၢ်ခိၣ်တၢ်ဃၢၤတဘျီဖိနၤဟါ ဒီး တဘျီတကူၣ်သ့ၣ်န့ၣ် က့ၤထီၣ်ဝဲလၢသ့ၣ်ခံဝၣ်ခံန့ၣ်, ကၠီဝါန့ၣ် ဘျံးလီၤကျိဝဲဖံဘၣ်ခိၣ်လီၤန့ၣ် ဟးလူၤစၢ်ကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ကလံၤကလါ, ကလံၤကလါ, ဟးလူၤစၢ်ကွၢ်ကဘၣ်တဖျၢၣ်ဖိညါနၤဧၢ, လဲၤစၢ်ကွၢ်တုၤဝဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်, အတၢ်န့ၣ်တၢ်တဲဒ်သိးထံၣ်ဝဲတၢ်ခီၣ်လူၤခီၣ်လီၢ်ဒီး မ့ၢ်ဘၣ်ဃးလၢဘီသိၣ်တၢ်ကဝဲၤ ဒ်သိးထိၣ်မံၤဆီမံၤ အလီၢ်ကျဲတၢ်ပှၢ်မုၢ်သီထိပူၤဝဲ တၢ်မံၤလၤဒီးအိၣ်ညါကလုာ်ကလုာ်န့ၣ်, တၢ်မုာ်လီၤဆိဒၣ်တၢ်ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်, အိၣ်ဒီးဖိသၣ်ကဒီးသ့ၣ်တဖၣ်န့ၣ် အခီၣ်လီၢ်န့ၣ်နၤဧၢ, ကၠီဝါကွၢ်ဃီၤဆ့ၣ်နီၤကွၢ်ဃဲးဃဲး, တၢ်ခီၣ်လီၢ်ခါလီၤဃီၤလၢပသးဟဲထံၣ်မ့ၢ်လၢကျဲတခါန့ၣ်လီၤမ့ၢ်နၤနီၤဒၣ် မ့ၢ်တၢ်ဘၣ်ဒီး ဖိဒံဖိသၣ်လၢကစၢၢ်ခိၣ်ကလိကျါ ဟးဃုအီၣ်ဃးတၢ်ဟးလိာ်ကွဲလိာ်တမ့ၢ်ဝဲလဲၣ်နၤ, တၢ်မုာ်ပလၢၢ်ဘၣ်တၢ်ဒီး တၢ်လီၢ်တၢ်ကျဲသ့ၣ်တဖၣ်ဒီး ကဘၣ်မ့ၢ်ဒၣ်တၢ်လီၢ်လၢအဆူၣ်လီၤ. တဘျီန့ၣ် ကၠီဝါန့ၣ်ဟဲက့ၤလံ, ဟဲက့ၤဟဲက့ၤတုၤဝဲသ့ၣ်ခီၣ်ထံးလီၤ က့ၤထီၣ်ဝဲသ့ၣ်ခံနၤ, က့ၤထီၣ်ကဒီးသ့ၣ်ခံလီၤဒီး ကၠီသ့ၣ်ဂံၢ်သ့ကွၢ်အီၤဖျီတၢ်တဲအီၤခွါ, နဟးလူၤစၢ်ကွၢ်တၢ်မုၢ်န့ၣ် ထံၣ်တၢ်လီၤတိၢ်လီၤဆီတမံၤမံၤယၤဒၣ်န့ၣ် ထံၣ်တၢ်လီၤတိၢ်လီၤဆီဒုးအိၣ်နီတမံၤမ့ၢ် အိၣ်တၢ်ဖ့တၢ်ဖိလံၤဖိဃၢ်သ့ၣ်တဖၣ်န့ၣ် အခီၣ်လူၤခီၣ်လီၢ်လီၤတၢ်တဲအီၤ ကဲဖီလီၤသုလီၤဘဲယၤခွါ တဖီဘၣ်မ့ၤဖီထံလၢဒီး အီၣ်ဘၣ်လၢမုၢ်ဆါခီဒုးတလီၤဘဲဒိၣ်ဒိၣ်လၢၤမ့ၢ် လၢနသုမၤသုလီၤဘဲယၤ လီၤဘဲတလီၤဘဲထဲန့ၣ်တၢ်မ့ၢ် လီၤဘဲတစဲးဖိတမှဲးဖိလဲၣ် တၢ်မ့ၢ်မ့ၢ် ပအီၣ်က့ၤတၢ်ဖံးတၢ်ညၣ်ခါအံၤမး တၢ်ညၣ်ကၢ်ဃ့တခါအံၤ တဘျီန့ၣ် အဝဲသ့ၣ်န့ၣ် အီၣ်ဝဲတၢ်ညၣ်ကၢ်ဃ့န့ၣ် အ့ၣ်ထုးဝဲတဂၤတလိၣ်ဖိ တဂၤတလိၣ်ဖိတပျၢ်ဖိန့ၣ် မုၢ်လီၤနုာ်လၢကစၢၢ်ချၢန့ၣ် ဘၣ်ဝဲလၢလူၤဆ့မၤဆ့န့ၣ် တၢ်ဖိတၢ်လံၤဃီသီၣ်ရ့ ရ့ ရ့ ဒီးအထိၣ်မံဆီမံ တၢ်အုးတၢ်သီၣ်န့ၣ်က့ၤထီၣ်မံလၢလီၢ်လၢကျဲန့ၣ် တၢ်ဖဲန့ၣ်ကလံၤဖိဟဲကသုၣ် ကသုၣ်ချံချံချံန့ၣ် ကၠီဝါတဲဝဲသ့ၣ်သ့ၣ်န့ၣ်နီၤ ကဲ ခွါသ့ၣ် တၢ်မၤသုမ့ၢ်ဘၣ်သးမံဆိဒီးမံဆိတခီ တဝဲတဘၣ်တၢ်နီတမံၤဘၣ် သးကအိၣ်ခိးကျဲတၢ်တဲအီၤ တဘျီန့ၣ် တကူၣ်သ့ၣ်န့ၣ် ကွၢ်သးမဲာ်သၣ်ကလံၤကျါ ကလံၤကျါ ဒီး မ့ၢ်ဘၣ်သးမံရၤဒီးမံန့ၣ် မ့ၢ်တဘၣ်သးမံဘၣ်ဒီး အိၣ်ခိးတၢ်န့ၣ် ဘၣ်နီတမံၤဝဲလဲၣ်. တဘျီန့ၣ် ကၠီဝါန့ၣ် ကွၢ်လီၤကျိချံတၢ်အူတၢ်ပီဒီး တမ့ၢ်လၢအိၣ်အါထဲန့ၣ်တၢ်လၢၤဘၣ်. တဘျီန့ၣ် ကၠီဝါန့ၣ် ထုးထီၣ်ဖဲန့ၣ်တစှီၤဒီးဖိနၤဧၢ ကသွ့နုာ်ဝဲကျိချံတၢ်အူတၢ်ပီန့ၣ် တဲဝဲခွါသ့ၣ် တမံၤမံၤ သုမ့ၢ်မံဒီးမံ သုမ့ၢ်တမံဒီးဘၣ်နီတမံၤဘၣ်. သုမ့ၢ်တမံဒီးမၤစိၤမၤစဲးသးရ့အီၤ သးကသွ့လီၤအါထီၣ်ကျိချံတၢ်အူတၢ်ပီနီတနီၤဒီးတၢ်တဲအီၤ. တဘျီန့ၣ် ကၠီဝါန့ၣ် တဝးကံၣ်လီၤခီဒီးရိထီၣ်ဝဲတၢ်အူတၢ်ပီန့ၣ် တၢ်တွဲရိဒီးရိ ရိဒီးရိနၤ ပှၤတၢ်တွဲရိ ရိရိကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ် 9 နၣ်ရံၣ်လီၤန့ၣ် ရိဝဲဝံၤလီၤနၤ. တုၤလၢရိဝဲဝံၤလီၤဒီး ပုၢ်န့ၣ်ဘၣ်ကတဲာ်ကတီၤပာ်ဝဲဃဲနၤ. တဘျီန့ၣ် အဝဲသ့ၣ်န့ၣ် အိၣ်ဖဲန့ၣ် 8 နၣ်ရံၣ် 9 နၣ်ရံၣ်န့ၣ် ပှၤတၢ်တနၤညါန့ၣ် တၢ်တွဲဒၣ် လါကပီၤလီၤညါခွံကၠီလီၤနၤ. နကွၢ်ကၠီဒၣ်လဲာ်ယံၤဒုးဖျါဖးယံာ်ကံ နမ့ၢ်ကွၢ်လၢသ့ၣ်ဖးဒိၣ်တခိၣ်တမးန့ၣ် တၢ်တွဲဖျါကြၢးလီၤနၤဧၢ. လၢတၢ်ဘၢၣ်စၢၤန့ၣ် သ့ၣ်နီၣ်မနၤနီၣ်တအိၣ်ယံၤဘၣ် အိၣ်လၢန့ၣ်ခိၣ်လၢခိၣ်နၤ. မ့မ့ၢ်လၢတကူၣ်သ့ၣ်တဖၣ်န့ၣ် ထုးထီၣ်ဝဲယၢ်ထါဖိဖဲန့ၣ် တဂၤတဘ့ၣ် တဂၤတဘ့ၣ်န့ၣ် မံနီၤကစီၤသးဃဲ ဃဲဃဲ မ့ၢ်ဘၣ်သးမံဒီးမံ မ့ၢ်တမံဘၣ်ဒီးဆ့ၣ်နီၤကနၣ်တၢ်ယဲန့ၣ် တၢ်မၤကၠီဝါဒီးဆ့ၣ်နီၤခိးတၢ်ဃဲ ဃဲဃဲဃဲ ခိးထီၣ်ဖဲန့ၣ် ယၢ်ဖိန့ၣ်လၢ အယံၤန့ၣ် ဒ်သိးတၢ်ဟဲသီၣ်နၤ ပြီၣ်ပြး ပြီၣ်ပြး တဘျီန့ၣ်လၢန့ၣ်တဖၣ်ဘၣ်လၢတမံန့ၣ်ယဲဘၣ်နၤဧၢ, ဂဲၤထၢၣ်ကနၣ်ထံတၢ်ဖျိးခွါ, မတၤဒုးသီၣ်တခါလီၤ တၢ်ဟဲသီၣ်ကဒီးခါလံနၤ, ကၠီဝါတဲအီၤသ့ၣ်ညါဘၣ်နခိးကနၣ်ဆီဒံး, ကနၣ်ဝဲတၢ်ဟဲဘူးထီၣ် ဘူးတဖျၢၣ်ဖိန့ၣ် ပှၤနံၤသီၣ်လံ, ဟံ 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 ဂဲၤလၢကွဲ ဟံ ဂဲၤလၢကွဲညါ, ကလုၢ်သီၣ်လၢဖိသၣ်ကလုၢ်နၤဧၢ, ဖါသဂံၢ်ခိၣ်ဖီထီၣ်ရၤဖျိးခွါ ကလုၢ်သီၣ်တခါသီၣ်ဒီးလၢဖိသၣ်ဖဲလဲၣ်နၤ, တဲတဂ့ၤ တၢ်ခီလီၢ်မဆါခီန့ၣ်, ဖိသၣ်သ့ၣ်ရၢခီလီၢ်ဒီး, ကၠီဝါတဲကဘၣ်ဝဲဖိသၣ်သ့ၣ်ရၢန့ၣ်လီၤသ့နၤ, ဒီးမ့ၢ်ဘၣ်ဒီးဖိသၣ်သ့ၣ်ရၢဟးလၢမုၢ်နၤတၢ်ခဲ မိၢ်ပၢ်တအ့ၣ်ကၠိၣ်ဝဲန့ၢ်ယၤနၤဟးခွါ, ဒီးကနၣ်လၢကလုၢ်ဒီး, ညါဘီပလဲၤလီၤသ့ဖိသၣ်သ့ၣ်ရၢ, တဘျီန့ၣ် ကၠီဝါတဲအီၤတဲဘၣ် ကွၢ်ဆိဝဲကလၢန့ၣ်, နကၠီဝဲပကလဲၤကးဒီးမတၤတဂၤယဲလဲၣ် ပသ့ၣ်ညါယဘၣ် ခိးကွၢ်ဆိလၢန့ၣ်ဟီတၢ်တဲအီၤ တဘျီန့ၣ် တကူၣ်သ့ၣ်န့ၣ် ကွၢ်ကၠိဝဲတၢ်ဟဲဘူးဒီး, ဘူးဒီးဘူးဟဲတုၤ ဟဲတုၤဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် တိၢ်လီၤဖိသၣ်ဖဲန့ၣ်သၢဂၤန့ၣ်, အတၢ်နီၤပ့လံကံလီၤ ကဘၣ်ယဲၢ်နံၣ်ဃုနံၣ်ဖဲန့ၣ်လီၤနၤဧၢ ဖိသၣ်သ့ၣ်ရၢန့ၣ်, တဲယၤန့ၣ် တၢ်အပိာ်မုၣ်န့ၣ်တဂၤ အပိာ်ခွါဖိန့ၣ်ခံဂၤနၤဧၢ, ပှၤနံၤကဝဲၢ်ပလီၢ်ကဒီးစံၣ်ဂၤလၢကွဲလၢလါကပီၤကျါန့ၣ်, ထီၣ်ထိၣ်လီၤကစဲးသးဖဲသ့ၣ်ဂံၢ်လိၤဝၣ်ဂံၢ်လိၤ ဒီးဖဲသ့ၣ်ဒ့ဝၣ်ဒ့လိၤန့ၣ် နံၤကဝဲၢ်ပလီၢ်ကဒီးနၤ ကွၢ်ဒီးဖိသၣ်သ့ၣ်ရၢမ့ၢ်တဲလၢနီၢ်ဆံးဒုးနီၢ်ဆံးနၤဧၢ, တၢ်မၤဘၣ်ဃးလၢစံၣ်ထီၣ်စံၣ်လီၤသ့ၣ်ခံဝၣ်ခံထိၣ်တယုာ်လၢသးသ့ၣ်တရၢန့ၣ် ပှၤဖျဲၣ်ဖျဲၣ်ဆှါဆှါတလီၤဆီဒီးပှၤနီၢ်ဒိၣ်ယဘၣ် တလီၤဆီဒီးတၢ်အုးတၢ်သီၣ်ယဘၣ်နၤဧၢ, ကၠီဝါန့ၣ်ကွၢ်ဃီၤဃဲ ဖါသ့ၣ်ဂံၢ်တၢ်တဲအီၤကဲခွါ, မၤယလီၤ မၤယလီၤ ဖိသၣ်သ့ၣ်ရၢ ဘၣ်စယၤ ဘၣ်စယၤန့ၣ်ဝဲ, ကၠီဝါတဲအီၤတလိၣ်ဆဲးဒူဆဲးကိးနၤ စီၤသးစဲး စီၤသးစဲးခွါ, မၤတ့တၢ်ဝဲသ့ၣ်သ့ၣ်ရ့ အဝဲသ့ၣ်သ့ၣ်အကျဲအိၣ်ဒီးအလဲၤဒၣ်ဝဲ ဝဲပကျဲအိၣ်ဒီးပလဲၤလီၤ, အိၣ်ကစုန့ၣ်ဝံၤလီၤတၢ်တဲအီၤ, နအိၣ်မုာ်မုာ်ခုၣ်ခုၣ် နအိၣ်ဘၣ်နၤတမုာ်ဖဲလဲၣ်နၤ တၢ်တဲအီၤခွါ တဲလၢကွဲနၤလဲၣ်ခွါတၢ်တဲ, ကွၢ်ဖဲန့ၣ်တယၢ်ဖိန့ၣ် တၢ်တဲတၢ်ကသွံလီၤလံ, တၢ်ကသွံလီၤညါဝါ, ဝါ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 နၤ, တဘျီန့ၣ် ပှၤအိၣ်လၢသ့ၣ်ခံသ့ၣ်န့ၣ် ကွၢ်အၢ ကၠီထံမးသးညါ တၢ်ကသွံလီၤဒီးပျၢ်ဖိန့ၣ် တၢ်အိၣ်မးညါခံယုၢ်, နကွၢ်ကၠိဒၣ်လၢအယံၤမးတဖျါလၢၤမးနၤဧၢ, ဝ့ၢ်ဒီး ကၠီသ့ၣ်ဂ့ၢ်ကွၢ်ဒီးတၢ်ကသွံတခါဟဲလီၤဒီးဖဲလဲၣ်နၤ, အိၣ်ဒီးဟဲလီၤမးကဲ, ပျၢ်ဖိန့ၣ်ကလံၤဟဲနၤ, ကလံၤဟဲညါဃူတဃူ, ဃူတဃူ, ဃူတဃူနၤ, ဝ့ၢ်ကလံၤဟဲတပှၢ်တၢၢ်န့ၣ် လၢအယံၤန့ၣ် ဝ့ၢ်ဖိသၣ်န့ၣ် တၢ်တွဲနံၤကဝဲၢ်ပျီၢ်ကဒီး ဒ်အသူၣ်ခုသးခုလီၤတိၢ်လီၤဆီတကၠိၣ်ညါနၤဧၢ, ဒ်အနံၤကိးဖးဖးဒိၣ်ယဲန့ၣ်နၤ, ဝ့ၢ်လၢအယံၤန့ၣ် သ့ၣ်ဒ့ဝၣ်ဒ့တပှၢ်ညါသီၣ်ညါ ကြီကြီ ကြီ တၢ်ကသွံလီၤဖဲန့ၣ် ကလံၤဟဲထီၣ်ဖဲညါ, ဖဲအဝဲအိၣ်ဒၣ်သ့ၣ်ဖးဒိၣ်တခိၣ်န့ၣ် ဟိမၤညါယီၤယုာ် ယီၤယုာ်နၤဧၢ, ဝ့ၢ် ကၠီဝဲန့ၣ်တဲဝဲသ့ၣ်သ့ၣ်န့ၣ် ခွါဧၢ သီဒိၣ်ဒိၣ်သဲဒိၣ်ဒိၣ်တဂၤတဝဲ, အံၤဒုးဖီၣ်ဃာ်သ့ၣ်မ့ၢ်ကျၢၤ, ဖီၣ်ဃာ်သ့ၣ်မ့ၢ်ကျၢၤတဝဲ, တီၢ်ကျၢၤဘၣ်တၢ်လီၤတဲာ်ဒ်မၤဘၣ်ဘၣ်တဝဲ, ပှၤတကူၣ်သ့ၣ်န့ၣ် ဖီၣ်သ့ၣ်တ့ဝဲလီၤသးသ့ၣ်တဖၣ်န့ၣ် မ့ၢ်သ့ၣ်ဒ့ဝၣ်ဒ့အပှၢ်ဖီတကြ့လံနၤ, အိၣ်ကိးဒိၣ်ညါဃဲ, ပှၤသးကလၢၤကၠီနၤ, သ့ၣ်န့ၣ်ဟိညါယီၤယုာ်, ယီၤယုာ်နၤ, ကူၣ်လီၤတကူၣ်လီၤယဘၣ်မၤဝဲဒၣ်န့ၣ် ပှၤတဘျီန့ၣ် ပှၤဒီးတၢ်ကသွံဒီးလီၤ ဒီးကလံၤဟဲသီၣ်ဂီၤဟဲ ကၠီၣ်မဲာ်တဖးကၠီၣ်နါတဖးနၤဧၢ, ပှၤတတွဲကလံၤဟဲသီၣ်ဂီၤဟဲန့ၣ် ကဘၣ်ဝဲပနံး 20 နၤ, တဖျၢၣ်ဖိန့ၣ်လီၤယာ်က့ၤနၤ, တုၤလၢလီၤယာ်က့ၤလီၤန့ၣ် ဖိဒံဖိသၣ်အတၢ်နံၤသီၣ်သ့ၣ်န့ၣ် တၢ်လီၤမၢ်ယၤက့ၤနၤ, တုၤလၢလီၤမၢ်ဝဲန့ၣ် တၢ်တအိၣ် တၢ်ဖဲအတၢ်ကသွံန့ၣ် ကဒု ကဒုကဒုတဖျၢၣ်ဖိန့ၣ်, နၢ်ဟူဝဲလၢတၢ်ခိၣ်တၢ်ဃၢၤန့ၣ် တၢ်ဟးသီၣ်ညါပြီၤပြး ပြီၤပြးနၤဧၢ, ဟးသီၣ်ဖဲန့ၣ်ဒီး တထံၣ်မုၢ်လံၤမိၢ်ပှၢ်ယံၤဘၣ် တၢ်လၢတၢ်ခံးကျါမနၤကျါတကးဘၣ်ဒီး တၢ်ကသွံမနၤသွံနၤဧၢ, တဖျၢၣ်ဖိန့ၣ် တၢ်ခီၣ်လီၢ်သီၣ်န့ၣ်လီၤမၢ်, တၢ်ခီၣ်လီၢ်သီၣ်လီၤမၢ်နာ်က့ တၢ်ကသွံန့ၣ် တလီၤမၢ်တဝီဒံးဘၣ်, တၢ်ကသွံတက့ၢ်ထီၣ်လၢမုၢ်ဒီခိၣ်န့ၣ် ကဘၢ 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 ကတ့တၢ်ဒီးဖဲန့ၣ် 1 နၣ်ရံၣ်နၤ, တဲအပိၢ်စၢ်န့ၣ်ဒီး ကဘၣ်လၢ 11 နၣ်ရံၣ်လံန့ၣ်က့နၤဧၢ, တၢ်ကသွံန့ၣ်လီၤမၢ်ဝဲလၢကၠီန့ၣ် တၢ်ကသွံလီၤမၢ်လၢကၠီဒီးဖျါက့ၤဒီးလၢပိာ်ပိာ်န့ၣ် ကပီၤမီၤ, ကၠီဝဲန့ၣ်ကွၢ်တၢ်တၢ်လၢမုၢ်ဖးဖီန့ၣ် ပှၤ ပကတဲမၤဆၣ်ဒ် ပှၤကဲၤကပီၤပြးယဲနၤ, ကွၢ်လၢသ့ၣ်ခီၣ်ထံးန့ၣ်န့ၣ် ပှၤတၢ်အိၣ်ကဒီးဖဲန့ၣ် ဘှ့ၣ်ယုၢ်လီၤနၤ ဝဲနၤ တဘျီဒီးဖးကဟံးဖးဖှ့သၣ်ကွၢ် ဖိသၣ်ပျုၤဖိသၣ်စၢၤသ့ၣ်တဖၣ်တမ့ၢ်ပှၤကူပှၤကညီဖိဘၣ်နၤ, ဟးလၢမုၢ်နၤတၢ်ခံးဒီး ကိးပသူကိးပတီၤမးဘၢၣ်ဘၢၣ်န့ၣ် ကိးပသူသပှၢ်ကတၢၢ် သ့ၣ်ဒ့ကၢ်ဝၣ်ဒ့ကၢ်ဂ့ၤကလး ပအိၣ်ဒၣ် ဒဲဖိကၠီၣ်ပျဲၢ်တတပှၢ်န့ၣ်ဘၣ်မတၤဟါ ကၠီဝါတဲအီၤသီၣ်သဲးသီၣ်သဲးန့ၣ်, ဘၣ်သ့ၣ်သ့ၣ်အိၣ်ဒီးဖဲပခိၣ်ပဃၢၤတဲတဘၣ်ဘၣ်တဝဲ, တဲပိာ်ကတၢၢ်န့ၣ် တၢ်တဲဝဲလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်အသီၣ်လီၤလံနၤ, ဝဲနံၤကဝဲၢ်သီၣ်ပျီၢ်ကဒီး သီၣ်ညါကံကံကါကါ, ကံကံကါကါ ပလုၢ်ပလၢ်ဒ်သိးသူၣ်ဖှံသးဖှံနၤ, ထီၣ်ဒီးသ့ၣ်ဂံၢ်လီၤတဖိးဒီးတယၢၤလိာ်သးဖဲန့ၣ်, အထံၣ်အါ, အထံၣ်အါထံၣ်အါန့ၣ် ပှၤ ဖးကဟံးကဒါတဂၤန့ၣ်ဒီးလံနၤဧၢ, တၢ်ကိးထီၣ်ဒီးဃဲဃဲနၤ ဖးပျဲၢ်ကိးသီၣ်ဒီး လၢကိးသီၣ်န့ၣ် ပှ့ၤ ပကတဲမး ဖးဖှ့သၣ်န့ၣ် ဒဲညါတၢ်ခိၣ်ဖး ဘျုးဘၣ်ခွါ, နကိးဒီးနတတဲကျၢၤဘၣ်, သ့ၣ်ညါဒိၣ်ဒၣ်ကပျးကယၤထီၣ်ယၤအံၤ တၢ်ကိးထီၣ်တယၤတဘၣ်လၢၤတဝဲ, လၢန့ၣ်ဖျါဖိန့ၣ် ဖိသၣ်န့ၣ်နၢ်ဟူဝဲပှၤကလုၢ်ကိးသီၣ် ဘျီန့ၣ် ဖိသၣ်န့ၣ်ဘှ့ၣ်ညါပြး ဆၢထၢၣ်ကွၢ်တၢ်တူၢ်လီၤနၤ, တၢ်မၤလၢမုၢ်နၤတၢ်ခံးဒီး အဝဲလၢခ့ပူၤလၢပှၢ်ပူၤန့ၣ် မ့ၢ်သီၣ်ဖဲလဲၣ်တကပၤ ဖဲလဲၣ်တကပၤတယၤတဘၣ်နၤ, ဆၢထၢၣ်ကွၢ်တၢ်တူၢ်လီၤနၤ တသီၣ်တသဲတနံၤတအ့လၢၤဘၣ်, ကၠီဝါန့ၣ်ကွၢ်ဃီၤဃဲ အပှၤနၤ, ဖိသၣ်သ့ၣ်တဖၣ်န့ၣ်သ့ၣ်ညါဝဲလံမ့ၢ် နၢ်ဟူဝဲဒီးတၢ်လီၢ်တၢ်ကျဲဖဲဒီးအိၣ်ဒီးပှၤနၤ, ကဲ ကၠီဝါတၢ်တဲအီၤခွါသ့ၣ်ဧၢ ကွၢ်လၢဖိသၣ်သ့ၣ်တဖၣ်န့ၣ် အတၢ်တဂဲၤလိာ်ကွဲလၢၤဘၣ် တဝဲကနၣ်ထံၣ်တၢ်လံ. တဘျီန့ၣ် ဖိသၣ်သၢန့ၣ် တၢ်ထီးဖိလီၤခိၣ်န့ၣ် တဲတၢ်နံၤနူနံၤနူတဖျၢၣ်ဖိန့ၣ် တီၢ်ပြၢသးန့ၣ်, လၢမုၢ်နုာ်တၢ်မုၢ်ထီၣ်တၢ်တီၢ်ပြၢသးသၢနၢၣ်နၤဧၢ, နၢ်ဟူဝဲပှၤကညီကလုၢ်သီၣ်ဖဲန့ၣ်ဘၣ်ဒီး ပှၤကညီကဘၣ်အိၣ်ဖဲတၢ်ခိတၢ်ဃၢၤနၤ, ပှၤဖိသၣ်သၢန့ၣ် ဟးလိာ်ဃုတၢ်လံ, ဟးလိာ်ဃုတၢ်ယၢ်ခီ, ယၢ်ခီယၢ်ခီနၤ, တဘျီန့ၣ် တၢ်တွဲကၠီဝါန့ၣ် ထုးဒီးကျိချံတၢ်အူတၢ်ပီလံကဲခွါ, တ့လီၤနကျိချံပှၤသၣ်နၤဝဲ ဖးကဟံးဖးဖှ့သၣ်, မ့ၢ်တဲန့ၢ်သုလၢခးမးခးနီၤ, တ့လီၤက့ၤနကျိချံတၢ်အူတၢ်ပီန့ၣ်, သ့ဂ့ၤလၢနၤမၤတၢ်အိၣ်ဧါ, တၢ်အိၣ်ဒံး တၢ်အိၣ်ဒံးတဝဲ တလၢၤဘၣ်အိၣ်ဒံးတဝဲ, ညါန့ၣ်တ့လီၤဘၣ်သုကျိချံတၢ်အူတၢ်ပီနီၤတဝဲ, တဘျီန့ၣ် သၢဂၤလွံၢ်န့ၣ် တ့လီၤအကျိချံတၢ်အူတၢ်ပီဃဲ, ဝံၤဘျီန့ၣ် ဖိသၣ်ပိာ်ခွါလၢအကျါတၢ်နၤဧၢ, အဝဲဟးလူၤစါတၢ်န့ၣ် အဝဲဟဲဝဲဒၣ်ဘူးထီၣ်, ဘူးထီၣ်ဘူးထီၣ်န့ၣ် ထိထီၣ်ခိၣ်န့ၣ် တၢ်တဲဝဲဒၣ်လိၤလၢအဝဲသ့ၣ်သ့ၣ်တခိၣ်န့ၣ်ယဲနၤဧၢ, ပှၤမ့မ့ၢ်နီၢ်ဝါဒီးပျံၤတကဲလံဒီး, ပှၤလၢညါပူၤကွံာ်န့ၣ်ဒီး တၢ်ကဲကဲထီၣ်သးအါက့ၢ်လၢတၢ်အၢတၢ်သီတၢ်ဝံတၢ်နါလီၤ. နီၢ်ဝါန့ၣ်ဘံၣ်လီၤမဲာ်သၣ်ဃဲ, ဆွံတ့ၢ်ဝဲနၢ်ကုပူၤဒီးအစုနၢန့ၣ်, တသီၣ်တသဲနၤ အိၣ်ဝဲဃိကဒိ လၢပိာ်ခွါလၢန့ၣ် သၢဂၤလွံၢ်အနၢ်ကသ့ၣ် ကွၢ်လီၤတၢ်မုာ်တဟၢ, ဃိာ်တဘူၣ်သီၣ်တဘူၣ်ဂဲၤတဘူၣ်လၢၤဘၣ်, တဝါတဲသ့ၣ်သ့ၣ်လၢဘၣ်အိၣ်ဘှီၣ်ဒ့ဘှီၣ်န့ၣ်ဒ့ဂ့ၤ, မ့မ့ၢ်န့ၣ်တၢ်ဖံးတၢ်မၤကအါထီၣ်ဒီး, မ့မ့ၢ်လၢကၠီဝါအဂီၢ်ဒီးကၠီဝါတပျံၤဘၣ်, ကွၢ်လၢသမူသကိးအဂီၢ်လီၤနၤ. အဝဲတၢ်ဖိသၣ်တဂၤန့ၣ် တၢ်တဲဝဲတၢ်ဟဲဘူးဒီးလၢန့ၣ်ခံဂၤန့ၣ် တၢ်လဲၤလၢန့ၣ် လီၤမၢ်တၢ်ခံးကျါတၢ်ခံးကျါန့ၣ်, လၢနတၢ်ဟဲဝဲတဘိးတယၢကွၢ်တၢ်ကလံၤကျါ ကလံၤကျါနၤဧၢ, ကွၢ်တၢ်ကလံၤကျါ ကလံၤကျါ မဲာ်သၣ်ချံန့ၣ် အိၣ်မးညါဂီၤဃူလၢနၤ တဘျီညါအံၤ, မဲာ်သၣ်ချံတမ့ၢ်ဒီးပှၤဖိသၣ်မုၢ်ဆ့ၣ်မုၢ်ဂီၤမဲာ်သၣ်ချံလၢၤဘၣ်, မဲာ်သၣ်ချံကဲၤတကဲမ့ၣ်အူအ့ၣ်ယံၤဒီး, ကွၢ်ဖဲန့ၣ်တဖျၢၣ်ဖိန့ၣ် ထံၣ်ဝဲတၢ်လီၤတိၢ်လီၤဆီဒိၣ်ဝဲလၢဖးဖျါကက့ၤတၢ်နၤဧၢ, လၢကက့ၤတၢ်နၤဧၢ, ဝဲဖးကဟံၣ်န့ၣ် တၢ်ကိးထီၣ်တၢ်လံ, အ့ၣ်ကွၢ်, ဘၣ်သးကိး ဘၣ်သးကိးလၢ ဟ့, ဖးသၢဂ့ၢ်ပဲာ်ထီၣ် ကိးတဂ့ၤ ကိးတဂ့ၤ ရ့ခွါတဝဲဒၣ် ကိးတဂ့ၤတဂ့ၤ ဝံသးစူၤလီၤနၤ, ကိးတဂ့ၤဘၣ် တၢ်ဘၣ်သးကိးတၢ်စ့ၢ်န့ၣ် ဘၣ်ဒီးကဆၢဝဲတန့ၢ်ယံၤဘၣ် တၢ်သီၣ်တၢ်ဖဲန့ၣ် ယၤဖိန့ၣ် တၢ်ဖိသၣ်န့ၣ် ပတုာ်ပရူၤဒီး က့ၤဒုးက့ၤတကုာ်လံ, အဝဲနၢ်ဟူဒီးဝဲပှၤကိးသီၣ်လီၤန့ၣ် ဖးဖျါပတုာ်ညါပရူၤ ပတုာ်ပရူၤန့ၣ် အဝဲဃၣ်အီၤလီၢ်ခံနၤဧၢ, ဃၣ်အီၤလီၢ်ခံန့ၣ် တၢ်တဲဒၣ်အိၣ်ဒၣ်တဘိးတယံၤဒီးသ့ၣ်တခိၣ်န့ၣ်ဘျီဒီး ပှၤကိးဖဲလဲၣ်ဖဲလဲၣ်န့ၣ်သ့ၣ်ညါဝဲဒၣ်နၤဧၢ, တဘျီညါဝဲကွၢ်တၢ်တၢ်လၢသ့ၣ်ခံနၤ ကွၢ်တၢ်လၢသ့ၣ်ခံန့ၣ် ဖးဖျါနံၤလၢကမူ ကမူကမူနၤဧၢ, ဝဲတဘျီညါန့ၣ် မ့မ့ၢ်ဘၣ်ဃးလၢကၠီဝါန့ၣ် တၢ်တဲအီၤခွါဧၢ, တဘျီညါန့ၣ် အဝဲသ့ၣ်သ့ၣ်ထံၣ်ဝဲလံ ပအိၣ်ဒၣ်တၢ်လီၢ်တၢ်ကျဲဖဲလဲၣ်, ဒီးတၢ်နကိးတၢ်နတကိးတဘၣ်ဆၢဘၣ်ကတီၢ်လဲၣ်ခွါဧၢ, ဝဲသ့ၣ်ညါဘၣ်ခွါဧၢ, ဝံသးစူၤဒီးတၢ်တၢ်ကိးထီၣ်တခါဒီး မၤတဘၣ်ယံၤဘၣ် တဲဝဲဒၣ်ဝံသးစူၤ, တဘျီန့ၣ်တၢ်ဖိသၣ်န့ၣ် ကိးပသူဒဲးထီၣ်ကလံ, ဖး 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 သၢထံၣ်န့ၣ် ကိးန့ၣ် ယၤဖိန့ၣ်လၢတၢ်ခံးကျါတၢ်ခံးကျါန့ၣ် တၢ်ဟဲကံၣ်ညါပြီပြး ပြီပြး ပြီပြး ပြီပြးန့ၣ် ကံၣ်ပာ်ဝဲဒၣ်န့ၣ် တၢ်ဖျါတၢ်ဖိသၣ်ပိာ်ခွါတၢ်ဖိသၣ်ပိာ်မုၣ်န့ၣ် ခံဂၤသၢဂၤန့ၣ်ကသ့ၣ်တၢ်တဲဝဲဒၣ် ကွၢ်လိာ်သးတဂၤတနံၤတဂၤတနံၤဒီပုၢ်ဒီဝဲၢ်သ့ၣ်န့ၣ်လီၤ. ဟဲကံၣ်တုၤလီၤန့ၣ် ကွၢ်ဒီးတၢ်လၢသ့ၣ်ခံန့ၣ် ကွၢ်ဒီးသ့ၣ်ခံန့ၣ် လၢတဂၤနဲၣ်ထီၣ်ဝဲစုန့ၣ် နဲၣ်ထီၣ်စုန့ၣ် လၢန့ၣ်ခံဂၤန့ၣ်ထံၣ်ဒီး ပှၤအိၣ်လၢသ့ၣ်ခံသ့ၣ်န့ၣ် ပှၤတၢ်ဖိသၣ်ရဲၣ်နံၤလံ နံၤနာ်ကသ့ၣ် တၢ်တဲအကလုၢ်ဒ်တလီၤဃာ်ဖိဒံဖိသၣ်ဘၣ်နၤ, အနီၢ်ခိက့ၢ်ဂီၤဒီးလီၤဂာ်ဒံးအဖိသၣ် 6 နံၣ် 4 နံၣ် 5 နံၣ် 6 နံၣ်သ့ၣ်တဖၣ်န့ၣ်, ဝဲနံၤန့ၣ် တၢ်ကိာ်ပူၤန့ၣ် အတၢ်ဒ့ယံာ်ဒ့လဲၢ်ထီၣ်, ဒ့ယံာ်ဒ့လဲၢ်ထီၣ်နၤဧၢ, ပှၤကိာ်ပူၤန့ၣ် တၢ်တဲမ့ၢ်အါထီၣ်ဒီးအစ့ဒ်လၢခါဂဲၤထံးန့ၣ်နၤ, တမ့ၢ်သၣ်မ့ၢ်နၤန့ၣ် လီၤပျံၤလီၤဖုး, တဘျီန့ၣ်ဝဲသ့ၣ်န့ၣ် ဟဲဝဲဘူးဒီး ဘူးဒီးဘူးဒီးဘူးကတုၤဝဲသ့ၣ်ခီၣ်ထံးန့ၣ် ကွၢ်ကၠိဒီးတၢ်ဃဲလီၤနၤ, ကွၢ်ကၠိဒီးတၢ်ဃဲလီၤန့ၣ် လၢအကျါတဒုနၤဧၢ ပိာ်ခွါတဂၤန့ၣ် ပှၤတဲလိာ်သးဖဲတၢ်ခီၣ်ထံးန့ၣ် နံၤနူနံၤနူနံၤနူလီၤန့ၣ် ပှၤဟဲထီၣ်ဝးမွၤလံနၤ, ဟဲထီၣ်ဝးမွၤန့ၣ် သ့ၣ်ကဘၣ်န့ၣ်သီၣ်ညါဃီၤဃာ်, ဃီၤဃာ်, ဃီၤဃာ်, ဝါ, မ့မ့ၢ်ဖးသ့ၣ်ဂံၢ်တဲကဲခွါမၤယလီၤ, ကဲလိၣ်မၤနီတမံၤတဘၣ်, ကဟံး, ဖှ့သး, နသုခံဂၤန့ၣ် သုပညိၣ်လီၤဆိယၤသုကျိန့ၣ်နၤဟါ မ့ၢ်တဲသုလၢခးန့ၣ်ခါနီၤ တဘျီန့ၣ် တၢ်ပိာ်ခွါဖိန့ၣ် ဟဲထီၣ်ဝဲဘူးဒီး, ဘူးဒီးဘူးကတုၤန့ၣ် ကၠီဝါတၢ်တဲအီၤခါ ကျီပာ်ဒီးမ့ၢ်ခံထံၣ်န့ၣ်, ဝါတၢ်ပိာ်သၣ်န့ၣ် ကိးပသူလီၤတဲာ်လီၤတဖိးညါစ့ၢ်ကီးန့ၣ်, ရိပဝ့ၢ်, ဂုာ်လီၤဒီးဖဲန့ၣ်ပြူလီၤန့ၣ်, ဝါဖဲသီၣ်ခီၣ်ထံးန့ၣ်လီၤတဲာ်မး တယၢၢ်သီၣ်မးညါပအိၣ်, လီၤတၢ်ဃၢၤလီၤတဲာ်တမံၤနၤဧၢ, တဘျီန့ၣ်ဖိသၣ်န့ၣ်ဂဲၤထၢၣ်လံနၤ, ဝါ, အဝဲဆိဝဲလူၤဆိဝဲယီၢ်ဘျီန့ၣ် တၢ်တဲဒၣ်ပှၤတလၢဝဲန့ၣ်ခံဂၤန့ၣ် ကွၢ်တၢ်ကလံၤကျါ ပိာ်မုၣ်ရၤပိာ်ခွါရၤ ဟဲထီၣ်ဝးမွၤလံနၤဧၢ, ဟဲထီၣ်မွၤညါကြီကြီကြီနၤ, တဘျီန့ၣ်တၢ်တဲဒၣ် ဖးသ့ၣ်ဂံၢ်အီၤဒီး ကဲခွါ မၤယလီၤဟဲထီၣ်ဘျီဃီခံဒုဒီး, ကဲ ခးနၤလၢပိာ်မုၣ်ဒုနၤဟါ လၢပိာ်မုၣ်လၢန့ၣ်တဂၤ သးကခးလၢတဂၤဒ်တဝဲ, ကၠီဖိန့ၣ် တဲအါတဲကၢ်ဝဲ ပညိၣ်လီၤကျိလံနၤဧၢ ပညိၣ်လီၤကျိန့ၣ် တၢ်တဲတၢ်ဖိသၣ်ခံဂၤန့ၣ် အဝဲဟဲထီၣ်ဝဲဒၣ်ဘူးဒီး, ဘူးဒီးဘူးကတုၤန့ၣ် ကၠီဝါတၢ်တဲအီၤခွါခး ကျီပာ်ဝဲဒ်န့ၣ် ဖဲကၠီဝါအဝဲတဖးသ့ၣ်ဂံၢ်ခးဝဲတၢ်ပိာ်မုၣ်န့ၣ် ကိးပသူလီၤတဲာ်ဒီးဖဲကျီဒဲးနၤ, မ့မ့ၢ်လၢ ကၠီဝါခးဝဲတဂၤန့ၣ် တၢ်တဲဝဲဒၣ် တချုးလၢအဝဲခးဒီးဘၣ်မုၢ်ဂ့ၤန့ၣ် သးပ့ၤနီၣ်တဲာ်ကဲဝဲဖးပျဲၢ်ရိးထီၣ်ဝဲတၢ်အူတၢ်ပီန့ၣ် ရိးတၢ်အူတၢ်ပီကတၢၢ်န့ၣ် ခးဝဲဒၣ်ထံန့ၣ် တၢ်ဖိသၣ်န့ၣ် ကိးပသူညါ ကိးပသူန့ၣ် လီၤတဲာ်ဝဲကီၢ်လၢန့ၣ် ဂဲၤပျုၢ်န့ၣ် စံၣ်တမှံနၤ, စံၣ်တမှံ စံၣ်စံၣ်ယံၤလီၤ သ့ၣ်ဒုးအိၣ်တကုာ်ဖိညါက့ ကၠိဖိန့ၣ်လီၤဃံညါပြီ, လီၤဃံပြီန့ၣ် ဝါတၢ်တဲန့ၣ်လီၤဘှံးမးကယီ ကယီကယီကယီနၤဧၢ, လီၤဘှံးဖဲန့ၣ် ကယီကယီန့ၣ် မ့ၢ်အိၣ်ထီၣ်က့ၤလၢတၢ်က့ၤညါတၢ်ဃံတၢ်ကွဲးဧါ, ကွၢ်ဒ်အဝဲဖျါသူ သူသူဖဲန့ၣ်နၤဧၢ တဘျီန့ၣ် ပှၤလၢဝဲပိာ်မုၣ်တဖိဒီးပိာ်ခွါဖိလၢန့ၣ်ခံဂၤန့ၣ် ဟဲစံၣ်မးတူၢ်တူၢ်လဲၤကွၢ်ဝဲအပုၢ်အဝဲၢ်တဂၤန့ၣ် အတၢ်သံ, တၢ်သံလီၤန့ၣ် ပှၤလၢန့ၣ်ခံဂၤန့ၣ် အပှ့ၤတၢ်လံနၤဧၢ, ပှ့ၤတၢ်တဘျီဃီန့ၣ် ဝဲနီၢ်ခိက့ၢ်ဂီၤန့ၣ် ဆီတလဲထီၣ်သးလံ, အမိၢ်ပှၢ်ဒီးတမ့ၢ်လၢအဒိၣ်ထီၣ်ထဲန့ၣ်တဘၣ်, ဆီတလဲသးန့ၣ် အခိၣ်သၣ်ဃံဆူၣ်န့ၣ်ဝါဟၢ, မ့မ့ၢ်လၢအမဲာ်သၣ်ခံဘ့ၣ်န့ၣ်ဒီး လီၤညါတပျၢၤညိးန့ၣ်, မဲာ်သၣ်န့ၣ်လီၤဃာ်ဒံးပှၤသူၣ်က့သးပှၢ်မဲာ်သၣ်န့ၣ်နၤဧၢ, တၢ်မၤနီၢ်ခိက့ၢ်ဂီၤန့ၣ် နီၢ်ဆံးဒီးအဖိသၣ်နၤ, ဝ့ၢ်တဝဲစုမဲဒုးဖးထီခီမဲာ်ဖးထီ မဲာ်ဆှးလီၤခီဆှၢလီၤနၤဧၢ, တိၢ်ဖိန့ၣ်အပှ့ၤတၢ်လံ, အဟဲဃီၤဘိးဂီၤဘိးတုၤဖဲသ့ၣ်ခီၣ်ထံးန့ၣ် အကွၢ်တၢ်လံနၤ, နသုခးယပုၢ်ယဝဲၢ်သံတဂၤလံနၤဝါ, နသုသ့တၢ်န့ၣ် ဟဲကလီၤ, ဟဲကလီၤဖဲသ့ၣ်ခီၣ်ထံး ယကအီၣ်တုၤကအီၣ်ကလီၤသ့ နသုကီၢ်တၢ်လီၤ ဟဲကလီၤ ဒီးဝဲန့ၣ်ကွၢ်ဃီၤဃဲခွါ တလိၣ်စံးဆၢတၢ်နီတမံၤ ဘၣ်သးတဲန့ၣ်တဲဒၣ်ဝဲ တမ့ၢ်မ့ၢ်ဘၣ်တဲအီၤဒ်ယကတဲလၢယၤ တလိၣ်မၤသီၣ်မၤသဲနုာ်ကလုၢ်တဂ့ၤအီၤတၢ်တဲအီၤ, ပှၤနီတမံၤအီၤခွါဧၢ တဝဲ ပတဲတၢ်တဘၣ်တပိၤဘၣ် ပကွၢ်လၢနၤလီၤတဝဲ, တၢ်ဘိသၣ်န့ၣ်ကွၢ်လံနၤ ကဲ နသုသ့ၣ်န့ၣ်ဟဲက့ၤလီၤတဝဲ, သုမ့ၢ်တဟဲက့ၤလီၤဘၣ်ဒီး ယကလဲၤထီၣ်ဝးမၤနသုလၢသ့ၣ်ခံဝၣ်ခံနီၤ, လဲၤထီၣ်မ့ၢ်တုၤဒုးသုဒွးလီၤသုသးဘၣ် အဆံၣ်အဆၢအဟဲအခါ, သုမ့ၢ်တအဲၣ်ဒိးသံကိးဂၤဒဲးဘၣ်န့ၣ်, လၢနသုကျါန့ၣ် အိၣ်ဒီးပိာ်မုၣ်တဂၤမ့ၢ်ဧါ, ပိာ်မုၣ်တဂၤန့ၣ် တအ့ၣ်လီၤန့ၢ်ပှၤလၢတၢ်ဘၢၣ်စၢၤတဝဲဒၣ်, တအ့ၣ်လီၤန့ၢ်သ့ၣ်ခီၣ်ထံး, ပအီၣ်တၢ်ပိာ်မုၣ်တဂၤမ့ၢ်ဝံၤလီၤဒီး ပတမၤစိၤမၤစဲးနသုတၢ်နီတမံၤလၢၤဘၣ်, နသုသ့ၣ်ဒီးနသုဟဲလီၤဖဲပတၢ်လီၢ်တၢ်ကျဲန့ၣ် အကဲဒၣ်ပဟီၣ်ကဝီၤ, ပဟဲဂဲၤလိာ်ကွဲဖဲ ကိးမုၢ်နၤ ကိးမုၢ်ဟါ ကိးမုၢ်နၤမးမးလီၤ, အံၤဒီးထီၣ်ထီၣ်မးနသုသ့ၣ်ဒီး နသုဟဲလီၤဝံၤန့ၣ် သုမၤတအၢထီၣ်တၢလီၤတၢ်မၤဘၢဘၢ ဟဲက့ၤလီၤမ့ၢ်သုတဟဲက့ၤလီၤလၢဧါ ကၠီဝါန့ၣ်ကွၢ်လီၤဃဲဃဲအါပှၤ, စံၣ်လီၤဒီးစံၣ်လီၤသ့ဝဲလဲၣ်, သုကိးလီၤဝဲလၢမုၢ်နၤတၢ်ခံးမ့ၢ်သုတကွၢ်မုၢ်မဲာ်လါမဲာ်ဘၣ်ဝဲဧါ, ကိးဒၣ်မ့ၢ်ကိးတကိးလၢမုၢ်ဆါခီမး, မုၢ်နၤတၢ်ခံးမရၤကစံၣ်လီၤန့ၢ်သုလၢသ့ၣ်ခီၣ်ထံးဝၣ်ခီၣ်ထံးလီၤ, တထံၣ်ပူၤနၢကျဲဘၣ်တဝဲဒၣ်, ဝဲဒၣ်ပမ့ၢ်ဒၣ်ပှၤကူပှၤကညီလီၤ, တမ့ၢ်ဒ်သိးတၢ်ဝံတၢ်နါဒ်သိးနသုဘၣ်, တစံၣ်လီၤဘၣ်လီၤ သုကမၤယၤမနုၤလီၤ ကၠီဝါတဲအီၤ, မိၢ်ဖးပျဲၢ်ကွၢ်န့ၣ်လီၤ အီ, ယံၢ်သုးဖိတဒု နခိၣ်သၣ်ဃံနဲၣ်သးတဖံသးလီၤဒီး, ယကရံထီၣ်ဖဲယမဲာ်ကဆိးအံၤ တမ့ၢ်လဲၤအီၣ်ဘျဲဘၣ်, ဘီၣ်သိၣ်တၢ်ကဝဲၤဖဲတၢ်လီၢ်ဖဲတခွ့တခွါမးန့ၣ်, ထံၣ်ဝဲမးစံးဒံးဒီး, ပလူၤမ့ၢ်ချုးန့ၣ်, ပအီၣ်ထံၣ်တမီထံၣ်တမီလၢၤဝဲဒၣ်, ကဲ, ဟဲက့ၤလီၤမ့ၢ်တဟဲက့ၤလီၤလဲၣ် ကၠီဝါကွၢ်လီၤ ယတက့ၤလီၤဘၣ်, သုကမၤယၤမနုၤလီၤဟါ, တဝဲကွၢ်တၢ်ဃဲဃဲကဲ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး, သုတဟဲက့ၤလီၤဘၣ်နီၤ, လီၤတံၢ်လံသုမ့ၢ်တဟဲက့ၤလီၤဘၣ်ဒုးဘၣ်နီတမံၤဘၣ်, အံၤဒ်ယလဲၤထီၣ်လၢသ့ၣ်ခံဝၣ်ခံမ့ၢ်တုၤလၢနသုအိၣ်န့ၣ်ဘၣ်လီၤ, ယဃ့အီၣ်နသုတၢ်ပိာ်မုၣ်တဂၤမး သုတပျဲအီၣ်ယၤဘၣ်ဒီး, တၢ်ဝဲသုသ့ၣ်ရဲၣ် သုမၤသံယပုၢ်ယဝဲၢ်တဂၤလံဒီး, အံၤဒ်ယမိၢ်ယပၢ်ယဖံယဖုမ့ၢ်သ့ၣ်ညါဒီး သုအိၣ်ဘၣ်တၢ်လီၢ်တမုာ်ဘၣ်တဲဝဲဒၣ် တဘျီန့ၣ်ဒီး ကၠီဝါကွၢ်လီၤဃဲးဃဲးဖျီၣ်, ဒီးယကွၢ်လၢနမဲာ်သၣ်ပှၢ်တဃဲးလံဒီး နမိၢ်နပၢ်နဖံနဖုအိၣ်ဒီးယီၤ, ဟဲ, တမၤလိတဲအါတဲစှၤတဂ့ၤနီၤ, ဝါ တဲအီၤန့ၣ် ဟဲဃီၤဒီးဖဲသ့ၣ်ခီၣ်ထံးန့ၣ် ပြူးပြူးပြူးန့ၣ်, ကၠိဖိန့ၣ် ကွၢ်လီၤသးမဲာ်သၣ်ဒီးတၢ်ပိာ်မုၣ်ဖိန့ၣ်, နံၤနူၤနံၤနူၤနံၤနူၤကဲ, လဲၤထီၣ်တခီတဝဲ, ကၠီဖိဟဲထီၣ်ဝးမၤလၢသ့ၣ်ခံလံ, တဘျီန့ၣ် ကၠီဝါဒီးကၠီသ့ၣ်ဂံၢ်န့ၣ် အတံၤလီၤကရီကျီချံန့ၣ်နၤဧၢ, ပှၤတံၤလီၤကရီဝဲကျီချံန့ၣ် တံၤလီၤဝဲဃဲ ဃဲဃဲဃဲဝံၤလီၤန့ၣ် တၢ်တဲမ့မ့ၢ်လၢကၠီဝါဒီးတအူလီၤကျီချံတၢ်အူတၢ်ပီဒံးဘၣ်, တၢ်ပုၢ်န့ၢ်ဝဲကျီချံတၢ်အူတၢ်ပီယိယိလီၤ, ခးဝဲမ့ၢ်သံဒီးသံ မ့ၢ်တသံဘၣ်ဒ်န့ၣ်, ဒွးတၢ်လၢကဒီးကအဲၣ်ဝဲဒၣ် ဘၣ်မနုၤတၢ်ဝံတၢ်နါတနီၤနီၤဒွး ပှၤကျီချံတၢ်အူတၢ်ပီဒီးအဆူၣ်လီၤမး တၢ်မုာ်မၤယၤတန့ၢ်ဘၣ်ဒီး, အဝဲသ့ၣ်န့ၣ် ဟဲထီၣ်တၢ်ပလီၢ်ပဒီတအိၣ်ဘၣ်ယဲန့ၣ်မး မၤဝဲဒၣ်, ကၠီဝါန့ၣ်ကွၢ်လီၤဃဲ ကဲခွါ, ခးနၤပိာ်မုၣ်တဂၤန့ၣ်နီၤတဝဲဒၣ်, မ့ၢ်ဝဲဒၣ်သးန့ၣ် သးကခးလၢပိာ်ခွါတဂၤန့ၣ်, တဘျီန့ၣ် ကၠီဝါန့ၣ် ရိးတၢ်အူတၢ်ပီန့ၣ် အူလီၤလၢ ဖါသ့ၣ်ဂံၢ်အကျိၤပျီခိၣ်တီန့ၣ် သွဲ မ့မ့ၢ်လၢအကစၢ်ဒီးတအူလီၤဝဲဒၣ်ဘၣ်, ယၤ ပိာ်န့ၣ်ဟဲထီၣ်ဝဲဘူးဒီး ဘူးဒီးဘူးကတံၢ်န့ၣ် ခွါခး ကျီပီၣ်ဒီးဒ်န့ၣ် ကျီပီၣ်န့ၣ် တၢ်ပိာ်မုၣ်ဖိဒီးတၢ်ပိာ်ခွါဖိန့ၣ် လီၤတဲာ်ဒီးဖဲကျီဒ်န့ၣ် ဝူပီၣ်ပီၣ် ဝ့ၢ်သ့ၣ်လၣ်အိၣ်ဒံးမးယဲန့ၣ်, မ့မ့ၢ်လၢပိာ်မုၣ်ဖိန့ၣ် ကိးပသူဒီးဖးညါ ကိးပသူန့ၣ် စံၣ်တမှံစံၣ်ကၠီကျီန့ၣ် က့ၤစံၣ်က့ၤစံၣ်တုၤဒီးဖဲအလီၤဃံၢ် ခိၣ်တီတၢတၢတဂၤန့ၣ် အလီၢ်န့ၣ် ရ့ဒီးဖဲန့ၣ်ဒီးပီၣ် ဝ့ၢ်လီၤဘှံးထီၣ်ကယီကယီဖျါက့ၤသူ သူသူဖဲန့ၣ်နၤ ဘၣ်ဒီးကလီၤသွံလီၤညွံးလီၤဘဲတကၠိကၠိနၤ, ပှၤ ဖဲန့ၣ်တဘျီဝံၤလီၤန့ၣ် ပှၤလၢန့ၣ်တဂၤန့ၣ်လီၤတဲာ်ဘၣ်အိၣ်န့ၣ် ကိးပသူလံ ပဝံၢ်ထီၣ်တၢ်နၤ, ကွၢ်ဒီးမ့ၢ်ဘၣ်ဃးလၢတၢ်ဒ့မုၣ်အဝဲမုၣ်လၢန့ၣ်တဂၤဒ်ရ့လီၤသံလံ, ဝ့ၢ်ကိးပသူန့ၣ် ကလံၤဟဲညါဝူဒီးဝူဒီးဝူဒီးဝူနၤ, ကလံၤဟဲဒီးပှၤတၢ်န့ၣ် ပှ့ၢ်လၢသ့ၣ်ခံဝၣ်ခံန့ၣ် ပှ့ၢ်တၢ်တွဲဒၣ် ကၠီၣ်မဲာ်ကၠီၣ်နါတဖၣ်ဒီး ဝၤမၤတၢ်သ့ၣ်ကပၤထံလိၤန့ၣ် ဝၤသ့ၣ်တအံၣ်လိာ်သးဖီၣ်တံၢ်ဃာ်ဃ့ဃ့လီၤနၤ, ပှၤတဖျါပှဲၤန့ၣ်ကိးပသူဒီးဝံၤလီၤဒီး ဝၤကလံၤန့ၣ်ယၤလီၤယဲနၤ, ကလံၤယၤလီၤန့ၣ် ကၠီဝါကနၣ်လိာ်ညါလီၤမးနၤ, ဘၣ်စံးလီၤ ဘၣ်စံးလီၤ ဘၣ်ဒီးဖိသၣ်ဘှံးမဲာ်တဂၤ, ကၠီဝါန့ၣ်တ့ၢ်လီၤကျိချံတၢ်အူတၢ်ပီန့ၣ် ရိးဒီးတၢ်အူတၢ်ပီလၢအဆိတကလုာ်န့ၣ် ရိးတၢ်အူတၢ်ပီဝံၤလီၤန့ၣ် တၢ်ဖံးသ့ၣ်ခီၣ်ထံးန့ၣ် ကွၢ်ထီၣ် ဟဲ, သုမၤသံယပုၢ်ယဝဲၢ်ခံဂၤလံနီၤ, ခံဂၤလံ, နၤန့ၣ် နတၢ်အူတၢ်ပီအိၣ်ဒုးအိၣ် ဘၣ်ဆၣ်သနာ်က့ဒီး နမၤယၤတန့ၢ်ဘၣ်, ပှၤခးယၤခံဘျီလံ ပှၤခးယၤတန့ၢ်ဘၣ်, ဒ်လဲၣ်ဒ်လဲၣ်ဂ့ၤဒုး, ယကလဲၤထီၣ်မၤသံနသုကိးဂၤဒဲးလီၤ, ကအီၣ်တုၤကအီၣ်ကလီလီၤ, တပာ်တ့ၢ်တသွံၣ်တတီမးတပျဲလီၤကၠီၤနသုဘၣ်. ကၠီဝါတၢ်တဲအီၤ ဟဲထီၣ်ကဒီးတဘျီအံၤဒီး မ့ၢ်တၢ်တဘျီညါဒီး ယတပျဲက့ၤနၤလၢၤဘၣ်, ယတပျဲတဲပိာ်တဲအါနၤလၢၤဘၣ်. နအိၣ်ဒီးဖဲသ့ၣ်ခီၣ်ထံးန့ၣ် နအိၣ်ဒီးလၢနလီၢ်နကျဲအိၣ်တမုာ်ဒီး သုကဲဒၣ်တၢ်ဝံတၢ်နါအိၣ်လၢသုလီၢ်သုကျဲဒီး မ့ၢ်လီၤမၢ်ဟဲမၤတံာ်တာ်မးန့ၣ် အဝဲကိးအီၤဒီးကၠီဝါမဲာ်န့ၣ် ယီၤဒီးကိးန့ၣ် ပလဲၤမၤတံာ်တာ်ဒီးနသုစ့ၢ်လီၤ. တၢ်လီၢ်တၢ်ကျဲသ့ၣ်တဖၣ် ပတၢ်လီၢ်တၢ်ကျဲလဲၤလဲၤဒီး ပအိၣ်ဒၣ်နံၣ်လၢဆံလၢကယၤအံၤဒီး ဘၣ်ယၤတၢ်လီၢ်တၢ်ကျဲသ့ၣ်တဖၣ်အံၤဒီး တၢ်တကဲထီၣ်သးပှၤယနီတဘျီဘျီဒီး ထီၣ်ထီဘၣ်န့ၣ်သုန့ၣ် သုဟဲလီၤဒီးသုတၢ်ယူးယီၣ်ပာ်ကဲတအိၣ်ဘၣ် ဒၣ်ဝဲ တဲကတၢၢ်န့ၣ်ဟဲလံ ဟဲဃီၤပြီပြီ ဟဲကၠံညီတူတူန့ၣ် တကၠီဖိန့ၣ် ညီထီၣ်လၢစံနၤ ဆိယံကၠီ ညီလၢတၢ်ဘၢၣ်စၢၤန့ၣ် ဝဲ ဖးသ့ဂံၢ်ဒီးဖၢမၤစၢၤပူၤဒီး ဝဲညိထီၣ်တၢ်လီၤခွါတဝဲ ထီထီၣ်ဝဲတဝဲ ဘၣ်သးညီန့ၣ် ကွၢ်လၢညီဝဲက့ၤဝဲဒၣ် ဟဲကုန့ၣ် ကပျဲညီဒ်သိးဒ့ၣ်ညီတထံၣ် ဝဲဟဲထီၣ်ဝါမးန့ၣ် ကိးပသူကိးပတီၤကအုကစွါ ဟဲထီၣ်ဘူးထီၣ်ဘူးထီၣ်န့ၣ် ကၠီဝါန့ၣ် ပညိၣ်လီၤကျိန့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်ထီၣ်ဖဲန့ၣ်တထံၣ်ညါန့ၣ် ကိးပသူန့ၣ် က့ၤတမှံဒီးဖဲန့ၣ်တဖျၢၣ်ဖိန့ၣ် က့ၤရ့လီၤဖဲအပုၢ်အဝဲၢ်ကပၤန့ၣ် ပြးအိၣ် က့ၤရ့န့ၣ် ပှၤခီၣ်ထူတဲာ်တဲာ်သးဖဲန့ၣ် ခံထံၣ်သၢထံၣ်ဒီးသံဝဲနၤ ဝဲသံန့ၣ် တၢ်အိၣ်ကဒီးဖဲန့ၣ် ဘှ့ၣ်ယုၢ် ပၢတုၤလၢဆၣ်ဖိကီၢ်ဖိတၢ်ဖိလံၤဖိဃါန့ၣ် အိၣ်ဝဲဘှ့ၣ်ပြးကလၤနၤဧၢ, တၢ်တမံၤမးတသီၣ်တၢ်တသဲလၢၤဘၣ်, တၢ်မၢလၢကလံၤဖိဒုးဟဲမးကသု ကသုကသုနၤ, ဝဲဖဲန့ၣ်တဖျၢၣ်ဖိတၢ်ဘှ့ၣ်တၢ်ဘှီ ကၠီသ့ၣ်ဂ့ၤကွၢ်ဘီလီၤဒွးဘၣ်သုသၢဂၤန့ၣ်, အိၣ်လၢလီၢ်အိၣ်လၢကျဲတမုာ်ဒီးဖိဒံဖိသၣ် ဟ့ၣ် ဖးဖှ့သၣ်ဖးကံတၢ်တဲအီၤ တဲလၢဖိဒံဖိသၣ်သ့ဘၣ်ခွါဧၢ, မဲာ်သၣ်မုၢ်ကဲဖံသးပှၢ်ဖုသးပှၢ်ဒီး နီၢ်ခိက့ၢ်ဂီၤဒီးဖိသၣ်ဒီးမဲာ်သၣ်လီၤပျံၤလီၤဖုးဒီးလၢတၢ်သ့ရၢ အဒၣ်အံၤဒီးပကိးခွါကၠီဝါမ့ၢ်တပာ်ဘၣ်ဒီး ထီၣ်ညၣ်ကျိၤတဲာ်ဝဲအဒၣ် ဒီးလၢတၢ်ဂ့ၢ်ဒ်န့ၣ်အဃိန့ၣ် ပာ်လီၤသးတကိးခွါအဃိန့ၣ်ယါ သးဆဲးကဟးထီၣ်သးဘူၣ် သးဆဲးကရၣ်ထီၣ်သးဘူၣ်တဝဲ မ့ၢ်တပာ်ဘၣ်ဒီး သးတဲဆၢတၢ်ဘူၣ်လဲၣ်တဝဲ တဘျီနီၢ်ဝါန့ၣ် ကနၣ်ဝဲပှၤတဲလၢဖျီတဝဲခွါ, ဝံၤလၢအသုခးဝံၤလၢာ်လံအီၤတဝဲ, ဝံၤလၢာ်လံတဝဲ နကွၢ်ကၠိလၢန့ၣ် ရ့လီၤဖဲန့ၣ် သူသူသၢဒုန့ၣ်ဧါ, ကွၢ်တၢ်ဃဲးဃဲးအၢဒီးနီၤ, ဝံၤဒီးတၢ်ဒီး တၢ်သ့ၣ်ရၢအံၤဒီး စံးမ့ၢ်သးဖိသၣ်တမ့ၢ်ယါခွါဧၢတဝဲ ဖိသၣ်သ့ၣ်ဒီးဒ်ဘၣ်ဒီး ဖိသၣ်ပျံၤဖိသၣ်စၢၤ ဖိသၣ်ဒ်တမ့ၢ်ဖိသၣ်ဂ့ၤဖိသၣ်ဝါဘၣ် တၢ်တဲခွါမုၣ်လၢဆွံနုာ်လၢနခိၣ်နူာ်ဘၣ်, ဆိကမိၣ်တၢ်အါအါ နဆိကမိၣ်တၢ်ယဲန့ၣ် သုတိကထီၣ်ဒီးတၢ်တဲ နသုဝဲသုဝဲဒၣ်ပိာ်မုၣ်ပိာ်မၢၤသု သွံၣ်ကၢ်ထံကၢ်ယဲန့ၣ်, အဃိန့ၣ်ဒီးကဲ သုမ့ၢ်ဘၣ်သးမံဒီးသုမံသ့ တဝဲတဘၣ်နီတမံၤဘၣ်, တၢ်ကအိၣ်ခိးက့ၤကျဲ, ပၢၢ်တုၤလၢ သးမ့ၢ်ဘၣ်သးမံဘၣ်သးကကိးဂဲၤထၢၣ်က့ၤန့ၣ်သု တဘျီန့ၣ်ဒီး တကူၣ်သ့ၣ်န့ၣ် တၢ်တဲဝဲဒၣ်တီၢ်လီၤဒီးမံဝဲတဂၤ တဂၤတဂၤနၤဧၢ, မ့ၢ်ဘၣ်ဃးဖးကဟံၣ်ဖးဖှံသၣ် ဖးသ့ၣ်ဂံၢ် နီၢ်ဝါဝါမံ, တဘျီန့ၣ် ကၠီဝါန့ၣ် တံၤလီၤပာ်ကျိချံပှၤသၣ်ဃဲ, တံၤလီၤပာ်ဝဲကျိချံပှၤသၣ်န့ၣ် ရိးတၢ်အူတၢ်ပီန့ၣ် နံၤနူၤ နံၤနူၤ အူလီၤပာ်ဝဲကျိပှၤပူၤခိၣ်ထီၣ်ဃဲ မၤပာ်ဝဲကတဲာ်ကတီၤပာ်ဝဲမုၢ်မုၢ်နီၢ်နီၢ်လီၤ. တဘျီန့ၣ် ကၠီဝါန့ၣ်အိၣ်ခိးလီၤလံနၤ, ကၠီဝါန့ၣ်အိၣ်ခိးန့ၣ် ဆိကမိၣ်ထီၣ်တၢ်ဃဲ ဃဲဃဲလၢတၢ်မဲာ်ညါခါဆူမဲာ်ညါဒီး မ့ၢ်လဲၤမ့ၢ်ကတိၤဒီး ပှၤသဝီတဖျၢၣ်ဖျၢၣ်ယၤတၢ်အံၤ, ခံမံၤတမံၤဒီးမ့ၢ်တံၤနီၢ်ဝါပၢ်တဂၤဒီး အိၣ်ဆိးဒီးတၢ်လီၢ်တၢ်ကျဲသ့ၣ်ဒီး ပဟဲလိၤလိၤဝဲဒၣ်ဖဲကီၢ်ကစၢ်န့ၣ် တဲဝဲဒၣ်အသိးန့ၣ်ဒီး လိၤဒုလိၤဒုတကပၤနၤဧၢ တၢ်မၤကဘၣ်လဲၤဒီးပှဲၤနံၤပှဲၤသီလၢတ့ၢ်အတဘၣ်ဘၣ်နၤ, သူၣ်ကိၢ်သးဂီၤတၢ်လၢနီၢ်ဝါပၢ်အဂီၢ်ယဲ, ဆိကမိၣ်ဒီးယၢ်ခီ, ယၢ်ခီယၢ်ခီန့ၣ် တၢ်ဆၢကတီၢ်န့ၣ်လဲၤတရံးအသး တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်, တၢ်လဲၤတရံးသးဘှီ ဘှီဘှီ ကၠီဝါန့ၣ်အိၣ်ခိး, အိၣ်ခိးအိၣ်ခိးဒီးဘူးထီၣ်လၢ မုၢ်ဝါထီၣ်တနၣ်ရံၣ်ဘျဲၣ်ဘျဲၣ်န့ၣ်, ပှၤလၢအယံၤန့ၣ် ပှၤဟဲကိးတၢ်နၤ ဝဲဖိခွါ, ဝဲဖိမုၣ်, ဝဲဖိခွါ, ဝဲဖိမုၣ်, ကၠီဝါကနၣ်ဝဲဃဲးဃဲး ပှၤကလုၢ်ဟဲကိးသီၣ်တၢ်လၢန့ၣ်ခံဂၤနၤဧၢ, ပှၤကိးဝဲထၢၣ်ပှၤသ့ရ့ ကဲခွါမုၣ်ခွါမုၣ် ခွါခွါခွါ, ဂဲၤထၢၣ်ဂဲၤထၢၣ်ဂဲၤထၢၣ်, ပှၤဟဲကိးတၢ်သီၣ် ပှၤဟဲကိးတၢ်သီၣ် ဂဲၤထၢၣ် မ့ၢ်သပ့ၤပှဲၤန့ၣ်ဘၣ်လံ ပှၤဘျီန့ၣ် ဝဲသ့ၣ်န့ၣ် မ့ၢ်တပှၤထီၣ်ဂဲၤထၢၣ်လံနၤဧၢ, ဂဲၤထၢၣ်မၤရီဖျီၣ်တဝဲခွါ, မတၤတဂၤဟဲကိးတၢ်သီၣ်လီၤ, ကနၣ်လံန့ၣ်သၢတဝဲဒၣ်, တဘျီန့ၣ် တၢ်တဲဝဲဒၣ်အတၢ်ဟဲဝဲပြီၤပြး, ပြီၤပြးကဘၣ်ဝဲတၢ်ဖိသၣ်တဂၤန့ၣ် ခံဂၤသၢဂၤန့ၣ် အမိၢ်အပၢ်ဒီး ဟဲဝဲလၢ အံၤန့ၣ်ဟဲကိးလံ, ဝဲဖိမုၣ်, ဝဲဖိခွါ, ဟဲကိးညါ ကဲဒ်တၢ်ဘှ့ၣ်ပြး တကံၢ်ဖိသီၣ်ဂီၤဖိတသီၣ်ဘၣ်နၤဧၢ, ဒ်သိးတကံၤဖိသီၣ်ဂီၤဖိသ့ၣ်တဖၣ်န့ၣ် ကပလၢၢ်ဘၣ်တၢ်ဒူတၢ်ကိၢ်တၢ်အၢတၢ်သီ အကၠိတကၠိကၠိယဲၢ်, ဟဲကိးညါဖိမုၣ်အဖိခွါန့ၣ် ဟဲဝဲဘူးဒီး ဘူးဒီးဘူးဒီးတုၤဖဲသ့ၣ်ဖးဒိၣ်ဖဲဒ့ဖးတြၢ်သးတခိၣ်န့ၣ် အခီၣ်ထံးန့ၣ်, အဝဲသ့ၣ်ခံဂၤန့ၣ်ပတုာ်, တဘျီန့ၣ် အဝဲမ့ၢ်ဘၣ်ဃးကၠီဝါဒီးဖှဲးဆံန့ၣ် ကွၢ်ကၠိဃီၤန့ၣ် မ့ၢ်ဘၣ်ဃးလၢအပိာ်မုၣ်အတၢ်သီဝဲလုၢ်ဘဲဒ်သိးပှၤထါဝဲဒၣ်လၢညါဆ့ကၤကညီ ပှၤပၢကျါအိၣ်စဲးန့ၣ် ဆ့မိၢ်ဝါသ့ၣ်တဖၣ်န့ၣ်, ဝါတၢ်တဲဝဲဒၣ်, မ့မ့ၢ်လၢအဝၤန့ၣ်ဒုး ဆၢထၢၣ်တဲဒၣ် ပလီၤတဲအသီၣ်နံၣ်နူနံၣ်နူ ဖီၣ်သၣ်ဖျၢၣ်န့ၣ် ဘၣ်ကဒၢကဒၢတၢ်တဲတမံၤလၢသီဒိၣ်ယံၤဘၣ်, ဒီးတဲဝဲဒၣ်နၢ်ဟူဝဲဒၣ်န့ၣ် ဖလီၤတၢ်တဲအီၤပှၤမုၢ်ပှၢ်, ဒီးပဖိသၢဂၤဒီး ကိးဘျီကိးဘျီန့ၣ် ဟဲဂဲၤလိာ်ကွဲဖဲသ့ၣ်ဖးဒိၣ်တခိၣ်အံၤအခီၣ်ထံးဒီး မ့ၢ်တၢ်ကဲထီၣ်သးတကၠိကၠိဧါ, ပူၤန့ၣ်ကလံၤဟဲသီၣ်ဂီၤဟဲန့ၣ်, အါတက့ၢ်လၢပဖိသ့ၣ်တဖၣ်အံၤအတၢ်ဟူးတၢ်ဂဲၤလီၤဒီး, အံၤဒီးဟဲဒီးကိးဘျီကိးဘျီဒီးပထံၣ်ဒီးဖဲသ့ၣ်ဖးဒိၣ်တခိၣ်အံၤအခီၣ်ထံး, တဘျီညါအံၤမ့ၢ်အဝဲလဲၤတၢ်ဖဲလဲၣ်, သ့ၣ်ညါဘၣ်ဝဲဒၣ်, ကိးကၠိတလၢ, ဝဲဖိခွါ, ဝဲဖိမုၣ်, ဝဲဖိခွါ, တၢ်တကိးဆၢလၢၤမးနၤ, တဘျီန့ၣ်တၢ်တဲကဲ, ပှၤမုၢ်ပှၢ်, ပဟးလူၤဃုဖဲတၢ်ခိၣ်တၢ်ဃၢၤဖဲတခွ့တခွါဒံး မ့ၢ်ဖိသၣ်ပျုၤဖိသၣ်စၢၤသၢဂၤမ့ၢ်လဲၤလိာ်ကွဲဒီးက့ၤဖဲလဲၣ်နၤ, စးကွၢ်လီၤသးဃဲ, နဃိန့ၣ် ဟးလူၤစးကွၢ်တၢ်ယၢ်ခီ, ယၢ်ခီယၢ်ခီ, မ့မ့ၢ်လၢအပိာ်မုၣ်တဂၤန့ၣ် တဲဝဲဒၣ်အမိၢ်တၢ်န့ၣ် အဝဲဟဲဝဲဒၣ်ဘူးဒီး ဘူးဒီးထံၣ်လၢတၢ်မဲာ်ညါန့ၣ် အဖိန့ၣ် မံနီၤဖဲန့ၣ်ခံဂၤသၢဂၤ, ဝဲကိးကၠိဝဲပိာ်ဖုပှၢ်, ဝဲပိာ်ဖုပှၢ်, လၢအံၤလၢအံၤဒီး နဖိမံနီၤလဲၣ်ဒီး, မ့ၢ်အီၤ, အဝဲဟဲဃီၤဖြီဖြီဖြီ, လဲၣ်န့ၣ်လဲၣ်န့ၣ်တဲဝဲ, တဘျီန့ၣ်ဟဲလံ, ဟဲဃီၤဖြီ, ဖြီ, ဖြီ, ဟဲတုၤဖဲအဖိခီၣ်ထံးန့ၣ် အမါတၢ်န့ၣ် ပှ့ၤလဲၤထံဒီးဝဲအဖိကၠိန့ၣ် ပှ့ၤဟီၣ်ကိးပသူ, ဟီၣ်ကိးပသူတပှၢ်ဒီးန့ၣ်, ကလံၤဟဲသီၣ်ဂဲၤဟဲ, သ့ၣ်လၣ်အူဟဲဝဲလၣ်အူဟဲကလၢ်နၤ, ကလံၤသီၣ်ဂီၤန့ၣ် ပှၢ်တၢၢ်န့ၣ် ပှၢ်မုၢ်ပှၢ်ကံန့ၣ် ထံၣ်နီၤချံးလီၤခီၣ်န့ၣ် ဟီဒီးဖဲညါ, ပှ့ၤဒီးတၢ်န့ၣ် အ့တဃံညါမဲာ်နသီၣ်ညါ ကရံကရံကရံဒီး မ့ၢ်မၤတဂၤမၤသံအဖိသ့ၣ်တဖၣ်လဲၣ်ဧါ, ကၠီသူကၠီဝါ ယမ့ၢ်သ့ၣ်ညါဒီး ယကအီၣ်တုာ်ယအီကလီခဲလၢာ်လီၤ. တၢ်လီၢ်တၢ်ကျဲသ့ၣ်တဖၣ်ဒီး ကဲဒၣ်ယတၢ်လီၢ်တၢ်ကျဲဒီး ယဖိမုၣ်ဆံး ယဖိခွါဆံးသ့ၣ်ဒီး ယပျၢ်လီၤမၢသုသ့ၣ်ဂဲၤလိာ်ကွဲဖဲထီဘိလီၤ သးတၢ်လီၢ်တၢ်ကျဲသ့ၣ်တဖၣ်, ပှၤဟဲမၤတ့ၢ်တၢ် ပှၤဟဲထီဘိသးဖိမးတဘူၣ်နီတဂၤဘၣ်. ပတုၤလၢပှၤမၤသံသးဖိတဂၤဒီး သးထံၣ်တဂ့ၤ သးမ့ၢ်ထံၣ်ဒုးန့ၣ် တချုးသးမၤသံအီၤ တချုးသးအီၣ်အီၤဒီး သးကမၤဆူးမၤဆါလၢဘျဲဘျဲတထံၣ်. ပှၢ်ဘျီန့ၣ် အဝၤန့ၣ်ကွၢ်အၢဒီးကိးပသူကိးပတီၤန့ၣ် မ့ၢ်မတၤတဂၤမၤသံသးဖိလဲၣ်, မတၤတဂၤမၤသံသးဖိလဲၣ်နၤ. ပှၢ်ပှံၤဒီးတၢ်ကိးပသူကိးပတီၤလဲၤလိၤနၤ. ဝ့ၢ်ကိးပသူန့ၣ် ကလုၢ်န့ၣ် တဲဝဲဒၣ်လီၤပျံၤလီၤဖုး, လီၤပျံၤလီၤဖုးနၤ. ဝ့ၢ် မ့ၢ်ဘၣ်ဃးဖးက့ၤဖးပှဲၤသၣ် ဖးသ့ၣ်ဂံၢ်ဒီး နီၢ်ဝါဒီး ကွၢ်တၢ်ဒီးသူၣ်လီၤတထြၢးသးလီၤတထြၢးလၢကၠီ သူၣ်တနီၤသးတနီၤနၤ. တဘျီန့ၣ် ကၠီဝါန့ၣ် တဲကသွံအသ့ၣ်သ့ၣ်န့ၣ် သုမ့ၢ်ပျံၤတၢ်သးမ့ၢ်တနီၤပှၤတဲ ပတုၤလၢသုထ့သူၣ်ထ့သးမ့ၢ်တန့ၢ်အီၤန့ၣ် ဖီၣ်လီၤသုပကၠီဖးဂီၤတဘိလၢ သးဟ့ၣ်လီၤနသုသ့ၣ်တဖၣ်န့ၣ် တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် ဖီၣ်လီၤဝဲပကၠီလီၤန့ၣ် ဒ်သိးသုဟဲက့ၤကလၢၤထီၣ်သးဟဲဆူၣ်ထီၣ်ကယီကယီကယီ ပှၤတၢ်ဘၣ်သးယဲနၤ တၢ်အူတၢ်ပီကၠိယဲန့ၣ် ပှၢ်နၤတၢ်ဒုးကၠီဝါန့ၣ် ကွၢ်လီၤတၢ်ဃဲ နၤ အဝဲသ့ၣ်သ့ၣ်အိၣ်ဒီးသ့ၣ်ခံဝၣ်ခံဒ်တပဲာ်ညါဒ်သီၣ်သဲတဘူၣ်လၢၤဘၣ်. တဘျီန့ၣ်နၤ မ့ၢ်ဘၣ်ဃးလၢ ဖးက့ၤဟံးဒ်တဘျီညါန့ၣ် မ့ၢ်ဘၣ်သးကိးအံၤ မ့ၢ်ဘၣ်သးအ့ၣ်နီၣ်အံၤဘၣ်ဒီး ပဲာ်ဝဲမူးမူးနီၢ်နီၢ်လီၤ တဘျီညါအံၤ ပှၢ်ကိးဖးန့ၢ်လီၤနၤဧၢ, ကိးသီၣ်ကိးသၣ် မၤဟိမၤဘၣ် ကသါမးကသါက့ၤပီဘူၣ်လီၤနၤဧၢ. ကွၢ်တၢ်ဖးလၢ်တၢ်ဒီမါဝၤခံဂၤန့ၣ် ဟီၣ်ကိးကနဲကနဲဟီၣ်ဝဲဒၣ်ယိယိလၢမးန့ၣ် လီၤပျံၤလီၤဖုးလံဒီး တဘျီန့ၣ် တၢ်ဟီၣ်ဝဲဒၣ်ဘျဲလံဧါ ဘျဲလံ. ခံဂၤန့ၣ် တၢ်တွဲကၠီထီၣ်က့ၤအဖိအဃ့သ့ၣ်တဖၣ်န့ၣ် ကၠီထီၣ်ဝဲဝံၤဒီး ဃၣ်သးကဟဲက့ၤနၤ တၢ်တဲဝဲဒၣ်. တဘျီန့ၣ် ကလံၤတဘ့ၣ်န့ၣ်ဒီး ကလံၤနၤညါလီၤ. အဝဲတဲဒၣ်တၢ်လၢ အဝဲသ့ၣ်အိၣ်တၢ်တပၤန့ၣ် ဝူ ကလံၤတဲဒၣ်တၢ်ဖဲန့ၣ်ဝူလီၤန့ၣ် အဝဲသ့ၣ်ခံဂၤဖဲတၢ်ဖးလၢ်န့ၣ် နၢဘၣ်ပှၤကညီကၠိနၤဧၢ. နၢဘၣ်ပှၤကညီကၠိလီၤန့ၣ် အဝဲယၢၤထီၣ်ကီးန့ၣ်နၢဝဲ တဘျီန့ၣ်ဝဲဃၣ်ဃီသးန့ၣ် ကွၢ်ထီၣ်တၢ်လၢသ့ၣ်ခံဖဲပှၤကညီအိၣ်န့ၣ် ပှ့ၢ်အဝဲကၠီထံမးသးညါနၤဧၢ. လၢန့ၣ်တဖှဲးန့ၣ် တၢ်ကွၢ်လီၤမုၢ်တဟၢ ပှၤလၢသ့ၣ်ခံသ့ၣ်တဖၣ်န့ၣ် တၢ်တွဲထံၣ်လၢ ပှၤတၢ်ဖးလၢ်ခံဂၤန့ၣ် တၢ်ကွၢ်ထီၣ်လီၤန့ၣ် ပှၤ အဝဲသ့ၣ်ခံဂၤသၢဂၤန့ၣ် သူၣ်တအိၣ်လိာ်သးတအိၣ်လိာ်ဘၣ် သးကျံၣ်လၢမၤစၢၤလီၤနၤ. တဘျီန့ၣ် ပှၤတၢ်ဖုပှၢ်ဒီးတၢ်မုၢ်ပှၢ်ခံဂၤန့ၣ် ပာ်လီၤက့ၤဝဲဖိသၣ်ခံဂၤန့ၣ် သၢဂၤန့ၣ် အကၠိၣ်လီၤန့ၣ် ဟဲဃီၤဖြီဖြီန့ၣ် မဲာ်သၣ်န့ၣ်တလီၤဃာ်ပှၤကူတလီၤဃာ်ပှၤကညီလၢၤဘၣ်. လီၤဆီဒၣ်တၢ်လၢအမိၢ်တဂၤန့ၣ်နၤဧၢ, မဲာ်သၣ်န့ၣ်လီၤပျံၤလီၤဖုး, မဲာ်သၣ်န့ၣ်တၢ်တွဲကွံာ်လ့ပာ်ကၠါဒ်သိးပှၤသူၣ်က့သးပှၢ်နံၣ်လၢနံၣ်လၢဆံလၢကယၤနၤဧၢ, ဖုမုၢ်ကန့ၣ် အဖျါလီၤဃာ်ပှၤကညီ 40 ဘျဲၣ်ဘျဲၣ်ဖဲန့ၣ်လီၤ. တုၤလၢဝဲတၢ်သးပှၢ်န့ၣ် မ့မ့ၢ်လၢအဝၤန့ၣ် အိၣ်တၢ်နီၢ်မၢ ကွၢ်ဒီးတၢ်မၢတဟၢ မဲာ်သၣ်ချံနီၢ်ဂီၤဃူလၢနၤ တဘျီန့ၣ် အမါတဂၤန့ၣ် ကွၢ်တၢ်န့ၣ် ကွၢ်ဒီးတၢ်လၢသ့ၣ်ခံန့ၣ် တဲန့ၣ် ဟဲ နသုသ့ၣ်တၢ်န့ၣ်ဟါ, သုမၤသံပသ့ၣ်တဲာ်ဒီးယဖိသၢဂၤအံၤ, ယဖိသၢမ့ၢ်လဲၤမၤကမူၤလဲၤမၤကမၣ်ဘၣ်နသုမတၤဒ်လဲၣ်ဟါ, ဂဲၤလိာ်ကွဲတၢ်ဖဲအကျိၤအကျဲဒ်သိးသိးလီၤဒီး, နသုဟဲလၢပတၢ်လီၢ်တၢ်ကျဲန့ၣ် သုတၢ်ယူးယီၣ်ပာ်ကဲတအိၣ်ဘၣ်, တကးဘၣ်နသုမၤသံဘၣ်နသးဖိဒံး, မ့ၢ်သုသ့ၣ်ရဲၣ် မ့ၢ်သုသးလီၤဒံးပှၤကူပှၤကညီန့ၣ်ဧါ. ဝါ, တဘျီန့ၣ် အမ့ၢ်ဖါသဲးဂံၢ်ဒီးဖှဲးစံန့ၣ် သီၣ်ဘူၣ်ဘၣ်, နီၢ်ဝါန့ၣ်ဘံၣ်လီၤမဲာ်သၣ်ပဲာ်ကဒီးနၢ်ကုလံနၤ, ပဲာ်နၢ်ကုလီၤန့ၣ်, ကၠီဝါန့ၣ်ကွၢ်လီၤတၢ်ဃဲဃဲ မ့မ့ၢ်လၢအဝၤတဂၤန့ၣ် ဟဲအိၣ်ဘူးဒီးဘူးဒီး ဟဲ ဖိဒိၣ်သ့ၣ်, နသုအိၣ်လၢသ့ၣ်ခံဝၣ်ခံန့ၣ် မ့ၢ်သုနၢ်ပူၤတအၢတမ့ၢ်လီၤဟါ, ပတဲလီၤနသုန့ၣ်, ဒီးယဖိမုၣ်ဖိခွါသ့ၣ်ဒီးနီၢ်ဆံးလီၤဒီး သုဘၣ်မၤသံအီၤ သုဘၣ်မၤအီၤပၢၢ်တုၤလၢတၢ်သံတၢ်ပှၢ်တညီတမ့ၢ်ဝဲလီၤနၤဧါ. ဝါပဒိးပဒ့တၢ်ဒီးဆိၣ်ဒီးထုဖဲတၢ်ခီၣ်ထံးန့ၣ်, ကၠီဝါန့ၣ်ကွၢ်ဃီၤဃဲဃဲကဲ, ကနၣ်တကဲကဲ ကၠီဝါတဲန့ၣ် ကဲတၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, အဲၣ်ဒ်နဖိသၢန့ၣ်န့ၣ်, တမ့ၢ်လၢပအဲၣ်ဒိးမၤသံဒီးပမၤသံတမ့ၢ်ဘၣ်. အဲၣ်ဒိးအဝဲသ့ၣ်သ့ၣ်သၢန့ၣ် သုဝဲဒၣ် သုနာ်က့သ့ၣ်ဒီး သုတမ့ၢ်ဒီးပှၤကူပှၤကညီဃိဒီး, နဖိသၢနာ်က့သ့ၣ်မ့ၢ်ဒၣ်ပှၤဝံပှၤနၤ, အဝဲဟဲဒၣ်ဖဲတၢ်လီၢ်တၢ်ကျဲန့ၣ် ပဟဲဒ်တမ့ၢ်လၢပအဲၣ်ဒိးမၤတံာ်တာ်မၤသံမၤဂီၢ်မၤဆူးမၤဆါဝဲဒၣ်သ့ၣ်သ့ၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်န့ၣ် သ့ၣ်ညါဒၣ်ပအိၣ်လၢသ့ၣ်ခံန့ၣ် ကဟဲထီၣ်အီၣ်တုၤအီၣ်ကလီပှၤ အဃိန့ၣ်ဒီး ပှၤနာ်က့သ့ၣ်အံၤ ပဘၣ်ဒီသဒၢလီၤပကစၢ်သးလီၤ. သုတဲလၢသးတၢ်ကမၣ်သ့ဝဲလဲၣ်. တဲလၢတၢ်ကမၣ်တဲသ့လီၤဧါ. သုမၤသံယဖိတမ့ၢ်ဧါ. ယၤလီၤ ယမၤသံလီၤန့ၣ်. ဒီး နမၤသံဒီး တဲလၢတၢ်ကမၣ်တဲတသ့ဘၣ်လီၤဧါ. ဟဲကလီၤ ဟဲကလီၤ ဟဲကလီၤသ့ၣ်ကီၢ်ထံးကီၢ်ဒဲး. ကၠီဝါတဲအက့ၤလီၤသ့ဝဲလဲၣ်နၤ. ဒ်သိးဝဲပကဲတၢ်မိၤဆိအသိးန့ၣ်ဒုး မုၢ်နၤတၢ်ခံးတုၤလၢထီၣ်တုၤလၢသ့ၣ်ခံန့ၣ် လဲၤတက့ၤပတံၢ်လီၤသ့ၣ်ခီၣ်ထံးဘၣ်. ဘၣ်မနုၤဃိ သုတၢ်လိၣ်တၢ်လဲၤမုၢ်န့ၣ် ဟဲလၢမုၢ်ဆါခီမနၤဆါခီ, သးကစံၣ်လီၤတဲသကိးတၢ်နသုဒၣ်ဝဲ. တၢ်မ့ၢ်မုၢ်နၤတၢ်ခံးဒုး ဒ်သိးပတၢ်ဒုၣ်တၢ်ထုအသိး လဲၤတက့ၤပတစံၣ်လီၤဘၣ် တၢ်တဲ. တၢ်မုၢ်ပှၢ်ဒီးတၢ်ဖုပှၢ်ခံဘိန့ၣ်ကွၢ်, သုမ့ၢ်တစံၣ်လီၤဘၣ်န့ၣ် တၢ်တဲဝဲဒၣ် သးကလဲၤထီၣ်လၢသ့ၣ်ခံတထံၣ်. ဝဲဝဲဆိၣ်ဝဲထံဒၣ်ယီၤယဲန့ၣ် ပှၢ်ကၠီဝါန့ၣ် သူၣ်ဒိၣ်ထီၣ်သးဒိၣ်ထီၣ်လံနၤ, ပှၢ် သုမုၢ်လံၤမုၢ်ပှၢ်ခံဘိန့ၣ်မ့ၢ် သုမ့ၢ်အဲၣ်ဒိးသံမၤဘၢၣ်ဘၢၣ်န့ၣ် ဟဲထီၣ်တဝဲ, ဟဲထီၣ်ဖဲသ့ၣ်ခီၣ်ထံး ဟဲထီၣ်ဝးမၤထီၣ်, ယကပျဲအီၣ်နသုလၢယကျိချံတထံၣ်, မ့ၢ်သုအီၣ်ကျိချံဝံၣ်မးတဘၢၣ်ဘၢၣ်တမ့ၢ်ဝဲလီၤ. လၢန့ၣ်ခံဂၤအံၤန့ၣ် ကွၢ်လီၤမဲာ်သၣ်န့ၣ် ကွၢ်နၤအဖိတပဲာ်ပဲာ် ကွၢ်တၢ်လၢသ့ၣ်ခံတပဲာ်ပဲာ်နၤဧၢ. တဘျီန့ၣ်မုၢ်ပှၢ်ကံန့ၣ် အဝၤကဟဲဃီန့ၣ်, အဝၤကဟဲဃီန့ၣ် ကဲပှၤဖုပှၢ်, တလိၣ်လဲၤထီၣ်ဘၣ်, ကိးသးသ့ရဲၣ်မ့ၢ်ဘျၢစုဘျၢခီၣ်ဘၣ်တဲဝဲဒၣ်. ပှၢ်တဘျီန့ၣ် အဝဲဟဲထီၣ်လံ, ဟဲတုၤဖဲသ့ၣ်ခီၣ်ထံးန့ၣ် စိလီၤသးတထံၣ်န့ၣ်, ဝဲတၢ်တွဲဒ်သိးဒီးပှၤဘီးကၢ်ပှၤစု ပှၤဘီးကၢ်ပှၤခီၣ်န့ၣ်, တဘျီညါန့ၣ် ဖျါညါသူယုၢ်နၤ ခိၣ်သၣ်ဃံန့ၣ် တၢ်တွဲဒၣ်ဝ့ၢ် ဖုရူရူဖးရၤရၤ ခိၣ်သၣ်ဃံန့ၣ် ဆူၣ်န့ၣ်သူကြံနၤ, ဖံးအညၣ်ဒီးသူကြံ ဒ်သိးပှၤဒွဲၣ်ထီၣ်မံသွ့ပိစါယဲနၤဧၢ, တၢ်မၤဂီၤက့ၤဖဲမဲာ်သၣ်ချံခံတီၢ်လီၤ. စုဒုန့ၣ် ပှၤ စုခံပာ်ခီၣ်ခံပာ်ဝ့ၤသးလၢချၢမနုၤလၢချၢ ဒ်သိးကပီၤစုန့ၣ် တၢ်မၤတမ့ၢ်အိၣ်သၢပာ်လွံၢ်ပာ်ဘၣ် အိၣ်ဒၣ်လွံၢ်ပာ်လီၤ. ဝ့ၢ်ဒီး ဒီးဖါသ့ဂံၢ်ဒီးသူၣ်တနီၤသးတနီၤ မၤက့ၤတၢ်တဘၣ်တပူၤလၢနၤဧၢ, ခံဂၤသၢဂၤန့ၣ် ပျံၤလံ. တၢ်မၤနီၢ်နီၢ်ဝါဒီး ဂ့ၤလၢတကၠီၣ်ဒီးမဲာ်သၣ်ဘၣ် ဘံၣ်မဲာ်သၣ်တမီၢ်လံဘၣ် ပှၤဝဲန့ၣ် တဘျီန့ၣ် မုၢ်ပှၢ်ကံန့ၣ် ဟဲထီၣ်လံ, ဟဲထီၣ်ညါဂီၤဂၤ ဂီၤဂၤဖဲတၢ်ကပၤလိၤန့ၣ် ဝ့ၢ်တၢ်တွဲသ့ၣ်ဘ့ၣ်လံၤဝၣ်ဘ့ၣ်လံၤနၤဧၢ, ကၠီဝါကွၢ်လီၤန့ၣ် ကၠီဝါဒီးပှၢ်ရိးဒီးတၢ်အူတၢ်ပီဖဲဒီး ကွၢ်ဝဲလိၤညါဘၣ် ဘၣ်ဒီးလၢအမိၢ်အပၢ်ခံဒုဒီး ကဆူၣ်ဒိၣ်န့ၢ်အဖိတမံၤ, အူလီၤဝဲတၢ်အူတၢ်ပီလၢအဆူၣ်ကတၢၢ်တကလုာ်န့ၣ်, ပှၤအူလီၤဝဲဟူးန့ၣ် ပှၤကလံၤဟဲညါဂိၤ, အူန့ၣ် ပှ့ၢ်အဝၤန့ၣ် တၢ်ဖးလၢ်န့ၣ် ဝဲပလၢၢ်ဘၣ်နၤဧၢ, ဝဲပှၤမုၢ်ပှၢ်ဟဲက့ၤလီၤတဝဲဒၣ်, ဟဲက့ၤလီၤဒီး အမါန့ၣ်တကနၣ်ဘၣ် လၢတၢ်သူၣ်ပှံၢ်ထီၣ်သးပှံၢ်ထီၣ်တၢ်ပူၤန့ၣ် ထီၣ်ဝးမၤတၢ်စ့ၢ်န့ၣ်, ဘိကတုၤလဲၣ်, ကၠီဝါန့ၣ် ပညိၣ်လီၤကျိန့ၣ် လီၤလီၤဝဲတၢ်မုၢ်ပှၢ်တဘိန့ၣ်အိၣ်န့ၣ် တၢ်မုၢ်ပှၢ်ဘိန့ၣ် ပှ့ၢ်ထံၣ်ဒီးကၠီဝါန့ၣ် ပှ့ၢ်ဒီးနအါထီၣ်ကိာ်ပူၤဒီးစ့ၢ်န့ၣ် လၢအါထီၣ်ကိာ်ပူၤဒီးစ့ၢ်န့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်လံန့ၣ် မုၢ်ပှၢ်ကံလီၤတၢ်ဖိဒီးဖဲကျီန့ၣ် ဝ့ၢ်လီၤတဲာ်ဝဲနၤဘၣ် ဝ့ၢ်မုၢ်ပှၢ်ကံကိးပသူလံ, ကိးပသူလီၤန့ၣ် တၢ်တဲပှၤ အဝဲကဲထီၣ်က့ၤလၢပှၤကညီကဒၢ, ကဒၢန့ၣ်က့ၤညါကပံပံကပၤပၤက့ၤတုၤဖဲဝၤခီၣ်ထံးတလီၤဃံညါပြူၤ, လီၤဃံပြူၤန့ၣ် ပှၤဝၤပှၢ်လံ ပိာ်မုၣ်ပှၢ်, ပိာ်မုၣ်ပှၢ်, ပှၤတၢ်တကိးဆၢလီၤမနုၤ, တဘျီန့ၣ်အပှၢ်လံ, ဂဲၤဆၢထၢၣ်လံ ကွၢ်လၢအမါကၠီၣ်န့ၣ် လီၤသွံလီၤညွံးလီၤဘဲလံ အဝဲ ဆံးလီၤဆံးလီၤ ပိၢ်စၢ်န့ၣ်ဒ်သိးပှၤဖိဃ့မနၤဃ့ယဲန့ၣ်ဒီး အတၢ်ဃ့ထးဒ့ယဲန့ၣ် တၢ်မၤဒိၣ်ဒိၣ်ကဒိၣ်ဖးဒိၣ်ညါ. တဘျီန့ၣ် မ့ၢ်ဘၣ်ဃးလၢအဝၤန့ၣ် တၢ်တဲဒၣ်ပှၤ ဝံၤဒီးတၢ်န့ၣ် ဂဲၤဆၢထၢၣ်ညါရီၤတဘျီညါ အနီၢ်ခိက့ၢ်ဂီၤန့ၣ် ဆီတလဲသးလံ. ပှၤညါတၢ်သူယုၢ်ဒီးတဒုနၤ မ့ၢ်တဲလၢပိာ်တဃာ် တမ့ၢ်ပိာ်တဃာ် မ့မ့ၢ်တၢ်ယိၤမံၤဒ်တယာ်တဘၣ်ဘၣ်နၤ. ပှၤနီၢ်ဖးဒိၣ်ဖးထီနၤ တဲအပိာ်စၢ်န့ၣ် ကလီၤလီၤပှၤကညီ ဒ်အကလီၤဝါနီၢ်ဖးဒိၣ်ဘၣ်ဃုပ့ၣ်သ့ၣ်မတၤသ့ၣ်တဖၣ်နၤ. ပှၤနၤတပြ့ဘၣ် ဆူၣ်တဘိဘိဒီးသူယုၢ်နၤ မ့ၢ်န့ၣ်ကွၢ်ထီၣ်တၢ် ဝ့ၢ်ကုၢ်မးညါ ပှၤကၠီဝဲန့ၣ် တ့ၢ်လီၤကရီဝဲကျိချံလီၤလံ, တ့ၢ်လီၤကရီဝဲကျိချံ ပှၤသးတၢ်အူတၢ်ပီန့ၣ် တ့ၢ်လီၤဝဲဝံၤန့ၣ် ဝဲရိးဒီးရိးဒီးရိး ရိးရိးရိး တၢ်အူတၢ်ပီန့ၣ် လၢဆူကတၢၢ်ကဒီးတကလုာ်လီၤနၤ. ရိးဝဲဝံၤန့ၣ် ပှၤကွၢ်လီၤဖဲတၢ်ခီၣ်ထံးန့ၣ် တၢ်ကလုၢ်သီၣ် ဟဲက့ၤလီၤလၢသ့ၣ်ခီၣ်ထံးနၤန့ၣ် ဟဲက့ၤလီၤ, နဟဲက့ၤလီၤမ့ၢ်တဟဲက့ၤလီၤလဲၣ်. ကၠီဝါတဲအီၤက့ၤလီၤတသ့ဘၣ်. နဖုပှၢ်တဘိန့ၣ် မ့ၢ်ဘၣ်သးက့ၤပျးနမါခံန့ၣ် ဟဲထီၣ်ဟီ တဘၣ်နီတမံၤဘၣ်. ယကက့ၤဆှၢနသုဒ်သိးသိးလီၤ ဘၣ်နီတမံၤဘၣ် တၢ်တဲအီၤ မ့ၢ်ဘၣ်သးက့ၤန့ၣ်. ပှၤဖုပှၢ်က့န့ၣ် အပှၢ်လံ ကၠီဒုးကၠီသးယဲနၤဧၢ. တၢ်မၤဒၣ်ဝဲသူၣ်ပျံၤအံၤဒီးသးပှံၤဒီးန့ၣ် အဖိအမါသံန့ၣ် ပှၤထံၣ်သူၣ်ထံၣ်သးန့ၣ် ဟဲထီၣ်လံ ဟဲထီၣ်ဝဲမၤဖဲသ့ၣ်ခီၣ်ထံးန့ၣ် ဝ့ၢ်သ့ၣ်ကပၤန့ၣ် သီၣ်ညါပြၤပြၤန့ၣ် စုမဲာ်လီၢ်န့ၣ် ဝ့ၢ်သ့ၣ်ညါဘ့ၣ်လံၤတက့ၢ်တက့ၢ် တဘိတဘိဖဲန့ၣ် ဟဲထီၣ်ဝဲမၤလံ ဟဲထီၣ်န့ၣ် တရူးယၤသ့ၣ်န့ၣ် ဝ့ၢ်သ့ၣ်ညါဃိညါ ယၤယၤယၤ ဝ့ၢ်ကၠီဝါန့ၣ် ကၠီထံၣ်ဝ့ၢ် ဝ့ၢ် ခွါ သ့ၣ်တံၢ်ဃာ်သ့ၣ်န့ၣ် ဖီၣ်တံၢ်ဃာ်မ့ၢ်ဃ့ ဖီၣ်တံၢ်ဃာ်မ့ၢ်ဃ့နၤဧၢ. ပှၤကၠီဝါန့ၣ် ဖီၣ်တံၢ်ဃာ်ဝဲသ့ၣ်န့ၣ်တကပၤ အကျိန့ၣ်တကပၤနၤဧၢ. ပှၤကခးတအါတိၢ်ယၤဘၣ် တၢ်ဒုးန့ၣ်ဟဲထီၣ်ပၠးခီခီ တရူးပၠးခီခီနၤဧၢ. ပှၤနၤတၢ်တၢ်ဒၣ်အထံၣ်အထံၣ်ဟဲထီၣ်ဘိကတုၤလၢနၤ ကၠီဝါန့ၣ် ပှၤတၢ်ဃုထၢဒိၣ်လၢၤဘၣ် ကၠီဝါန့ၣ် ပညိၣ်လီၤဝဲအကျိလံ အကျိဒုးဃိညါယီၤယီၤယီၤဘၣ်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 သ့ၣ်ညါဘၣ်. ပှၤလၢန့ၣ်တဂၤန့ၣ် ကၠီဝါပညိၣ်လီၤကျိန့ၣ် ပှၤဝဲမဲာ်သၣ်ချံကျိနၤဧၢ. မဲာ်သၣ်ချံကျိဒီးဖဲန့ၣ် ဝ့ၢ်ကၠီထံသးတဖျၢၣ်နၤ ကၠီထံသးတဖျၢၣ်န့ၣ် တနီၣ်တရူးသ့ၣ်လီၤနၤဧၢ. ပှၤ အဝဲကၠီထံသးတုၤလၢနီၢ်သးန့ၣ် ကတရူးဒီး တချုးတရူးဒီး ကၠီဝါန့ၣ် ကျိပာ်အိၣ်ဝဲဒၣ်တၢ်မဲာ်ညါနၤ ကျိပာ်အိၣ်ဒီးဖဲန့ၣ်တထံၣ်န့ၣ် တၢ်တဲ ကိးပသူန့ၣ်လီၤတဲာ်ဒီးဖဲကျီန့ၣ် ဘၣ် ဝ့ၢ်လၢဖးတဒုန့ၣ် ကိးပသူန့ၣ်န့ၣ် တၢ်တဲ ကလုၢ်ဒုန့ၣ် တၢ်တဲ ဝးကလုၢ်ထီညါတဖုယံၤဘၣ် ကလိလိသးကထီၣ်တဲာ်န့ၣ် က့ၤညါကပံပံပၢ်ပၢ်လီၤဃ့ဖဲအဖိဒီးအမါကၠိၣ်ကပၤန့ၣ် လီၤညါဖဲန့ၣ် ရဲၣ်ညါပြီ သံနၤသံတထံၣ်န့ၣ် ကလံၤဟဲညါ ကလံၤဟဲညါဝူဒီး ဝူဒီး ဝ့ၢ်တလီၤဆီဒီးသူၣ်လီၤလီဖျါယံၤဘၣ်. ဝ့ၢ်တၢ်အၢအိၣ်မးခံယုၢ်လၢဖဲန့ၣ် တၢ်အၢခံထီၣ်လံ တၢ်အၢခံတပှၢ်န့ၣ် ဝ့ၢ်လါကပီၤလီၤ မနၤကပီၤန့ၣ် လီၤမၢ်လၢကၠီ နကွၢ်ကၠိကတၢၢ်လၢအယံၤတဖျါလၢၤဘၣ် တၢ်အိၣ်မးခံယုၢ်လၢနၤ ပှၤကၠီဝါကွၢ်ဒီး ပှၤသ့ၣ်ရဲၣ်ဘၣ်ဒီး ကၠိဆူဃာ်ဃ့နၤဧၢ, ကၠီဝါန့ၣ်တ့ၢ်လီၤပာ်ဝဲကျိချံပှၤသၣ်ဃ့ နတဘျီန့ၣ်အိၣ်ခိး ကလံၤဟဲသီၣ်ဂဲၤဟဲသ့ၣ်တဖၣ်န့ၣ် ယၤ ယၤနာ်က့ၤသ့ၣ်ဂ့ၤ, မ့ၢ်ဘၣ်ဃးလၢလါကပီၤလီၤတဖျါဘၣ် တၢ်အၢအိၣ်မးခံယုၢ်နၤ တၢ်အၢန့ၣ်ဘၢက့ၤလါလၢကၠီ ပှၤကၠီဝါန့ၣ်အိၣ်ခိး အိၣ်ခိးအိၣ်ခိးန့ၣ် ဖါသ့ၣ်ဂံၢ်ကွၢ်ဖျိးခွါ ဘၣ်ဒီးဒီဖိမိၢ်ဒီဖိပၢ်တဖုန့ၣ်ဒုး တၢ်ဖံးတၢ်မၤဝံၤလံဧါဒီး, ဝံၤလံတဝဲဒၣ် ဘၣ်ဆၣ်သနာ်က့တဘၣ်ဒီးတၢ်ဖံးတၢ်မၤဝဲတကတၢၢ်ဒံးဘၣ်. ဟါ, တကတၢၢ်ဒံးဧါ, အိၣ်ဒံးဧါတဝဲဒၣ်. သ့ၣ်ညါဘၣ်တဝဲ တၢ်ခါန့ၣ်တဲလီၤတံၢ်တသ့ဘၣ် ဘၣ်ခိးကွၢ်ဆိဘၣ်ယၢၤ, တဲကတၢၢ်န့ၣ် လၢအယံၤန့ၣ် ပှၤဟဲသီၣ်ဒီးလံ ပြီပြး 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 ဟဲဝဲဘူးထီၣ်ဘူးထီၣ်လၢ ယမ့ၣ်အူန့ၣ် စိခံန့ၣ် ကဲဝဲခံခံနၤဧၢ, ကညါပံလ့ ပံလ့ ပံလ့နၤ, ပှၤတၢ်ဟဲဘူးထီၣ် ဘူးထီၣ်ဘူးထီၣ်န့ၣ် ပဒီးလၢဖုသးပှၢ်တၢ်ဒီးအလံၤမုၣ်တၢ်နၤဧၢ, ပှၤလံၤမုၣ်ဒိၣ်ပိာ်မုၣ်ဂ့ၤမးတၢ်ဒီးကအိၣ်ဒၣ်နံၣ် 18 နံၣ် 19 နံၣ်ဖဲနၤဒီး, မ့မ့ၢ်လၢဖုသးပှၢ်တၢ်န့ၣ် ပှၤတၢ်ကွၢ်လၢပိစါန့ၣ် ပှၤကညီ 8 နံၣ် 80 90 အိၣ်ညါဒီး, မဲာ်သွံးခီသွံးတက့ၢ်လံဒီး ဟဲညါတကိးကိး တကိးကိး ဟဲကိးဝဲတၢ်လံ ဝဲဖိမုၣ် ဝဲမါဖိ, ဟဲဝဲဘူးထီၣ် ဘူးထီၣ်ဘူးထီၣ် ဟဲတုၤဒီးဖဲပှၤကၠိခီၣ်ထံးန့ၣ် ပှၤဖုသးပှၢ်မဲာ်ထံလီၤ. ပှၤမ့မ့ၢ်လၢအလံၤမုၣ်န့ၣ် ဃီဒီးဖဲညါ တဂီၤန့ၣ် ကွၢ်လီၤဝဲဃဲ ဃဲဃဲဃဲဒီး ဟီၣ်ကိးပသူလံ မ့မ့ၢ်လၢအလံၤမုၣ်န့ၣ် ဟီၣ်ဒီးဖဲညါလီၤကၢ်လီၤကု တဘျီန့ၣ် အဖုန့ၣ် တၢ်တဲဝဲဒၣ်ထွါက့ၤမဲာ်ထံမဲာ်နိန့ၣ် ကွၢ်လံၤမုၣ်န့ၣ် တၢ်လံၤမုၣ်ဧၢ ဟီၣ်ပှဲၤန့ၣ်ဘၣ်လံ, ဖုတဲဟီၣ်ပှဲၤန့ၣ်ဘၣ်လံ. ဝဲဒၣ်တၢ်တဲမ့ၢ်ဘၣ်ဃးလၢဖုသးပှၢ်န့ၣ် တကွၢ်ထီၣ်တၢ်လၢသ့ၣ်ခံဝၣ်ခံတၢ်နီတမံၤဘၣ်. အလံၤမုၣ်နီၢ်ကသ့ၣ်ကကွၢ်ထီၣ်တၢ်က့ၤ အဖုန့ၣ်ဒ်န့ၣ်တအဲၣ်ဒၣ်ဘၣ်. အဖုတဲအီၤလိာ်ကွၢ်စိာ်ကွၢ်ဆၢတၢ်လၢတၢ်ကါဃၢၤနီတမံၤတဂ့ၤ. ခါခါအံၤမ့ၢ်ဘၣ်ဃးလၢသးလံၤဒီးသးဖိ သးဖိသးဒံၣ်သးဖိသ့ၣ်တၢ်သံလံ. အံၤဒ်မ့ၢ်မတၤတဂၤလၢမၤသံမၤဂီၢ်သးဒံသးဖိ သးဖိသးလံၤသ့ၣ်ရဲၣ်လဲၣ်. ဒီးသးဖိသးလံၤသ့ၣ်ရဲၣ်ဒီး အိၣ်တ့ၢ်လၢမုၢ်ထူမုၢ်ရူလၢညါဒီး တမၤကီမၤခဲမၢ လဲၤမၤအၢမၤသီပှၤညီဒီး ဘၣ်မနုၤဃိလၢပှၤဘၣ်မၤသံအီၤကဲလဲၣ်. ဘၣ်ဒီးပှၤတဂၤမ့ၢ်ဘၣ်ဒီးပှၤသူၣ်ဖးက့ၣ်သးဖးကါညါ. ကဲ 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 တၢ်လံၤမုၣ် ပက့ၤတခီဖုတဲ. ဒီးဖုဒီးနက့ၤညါယဲလၢ် လ့ၣ်မး, မ့ၢ်ဘၣ်ဃးလၢ သးဒ့မုၣ်သးဒ့ဖိဒီးသးမုၢ်ဂၤဖါတံၢ်အကၠိၣ်ဟဲမး, ဟဲဟံးဂ့ၤခဲဂီၤ, သးကမၢပှၤဒူဖိထီဖိဟဲဃုက့ၤန့ၢ်သး တၢ်တဲအီၤ, က့ၤတခီ ဖုတဲ ပက့ၤတခီ. တဲကတၢၢ်န့ၣ် ပှၤတၢ်ဒီဖုလံၤယါန့ၣ် တကၢဒီးက့ၤန့ၣ် ကၠီဒီးစီၤက့ၤန့ၣ် ဟဲက့ၤ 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 ဟဲက့ၤန့ၣ် ခံတဒၢဒီးလီၤမၢ်နၤ. လီၤမၢ်လီၤန့ၣ် တၢ်တဲဖါသ့ၣ်ဂံၢ်ဖါက့ၤဖါဖှ့သၣ်န့ၣ် ကွၢ်ထွဲဒီးဖျီတဝဲ ခွါ ခွါကၠီဝါ, တၢ်ဒီဖုလံၤယါအံၤဒုးတဲရံၤအီၤ, ဘၣ်ဒီးပှၤဝံပှၤနါက့ၤဟါ. ကၠီဝါဒုးကွၢ်ဃီၤဃဲးဃဲး ဘၣ်ဒီးပှၤဝံပှၤနါဒုး တံၢ်အတဘၣ်ဒံးဘၣ်နၤဧၢ. တၢ်မုၢ်ဟီဒုးမ့ၢ်အလံၤဒီးအဖိဒီးအမါသ့ၣ်ဒုး ပှၤဝံပှၤနါဒီး အကစၢ်ဒုးကဘၣ်ပှၤဝံပှၤနါယၤ. ဒ်လဲၣ်ဒ်လဲၣ်ဂ့ၤဒီးဘၣ်နီတမံၤဘၣ်, ဘၣ်သ့ၣ်သ့ၣ်အီၤဒ်န့ၣ် ပှၤကညီတနီၤနီၤလၢဘုၣ်တၢ်ဝံတၢ်နါသ့ၣ်အိၣ်, အတဘုၣ်တၢ်ဝံတၢ်နါဘၣ်ဒီးအိၣ်ဒီးက့ၤ. အဃိန့ၣ် တဲလီၤတံၢ်တဘၣ်ဒံးဘၣ်. တၢ်မုၢ်သးကွၢ်လီၤဝဲဖုသးပှၢ်တဂၤဒုး သးပလၢၢ်ဘၣ်တၢ်စိတၢ်ကမီၤဒုးဖးဆူညါက့ၤ. တၢ်မုၢ်လၢအဝံအနါတဝံတနါဒုးတဲလီၤတံၢ်တဘၣ်ဒံးဘၣ်. တၢ်တဲအီၤ ဘၣ်ခိးကွၢ်ဆိဘၣ်စၢၤ, ခီတုၤလၢမုၢ်ဝါထီၣ်မ့ၢ်တၢၢ်ဒီး ပကဖျိးဆူမဲာ်ညါဒံး မ့ၢ်ကတိၢ်ဒီးပှၤဒူပှၤတဝီတဖျၢၣ်ဖျၢၣ်ဒီးယၤ. ပှၤခါခါတၢ်မံထီၣ်ကဒီးဃဲးဃဲး ခွါဧၢ တဝဲသးဘၣ်သးမံရၤမး. သုမ့ၢ်ဘၣ်သးမံန့ၣ် သုမံတခီ ဒီးဆိကမိၣ်န့ၣ် တၢ်တနၤညါဒ်အဝဲသ့ၣ်တဟဲမၤတံာ်တာ်ဘၣ်လၢၤဘၣ်. အိၣ်ဒီးက့ၤလၢကအိၣ်ခိးလီၤပခိၣ်ဧါ ပတဲတဘၣ်ဘၣ်. အဃိန့ၣ် ယကမံဆိဘၣ်စၢၤတစဲးအီၤ တၢ်တဲအီၤ. အၢန့ၣ် တဘျီန့ၣ် ကၠီဝါန့ၣ်တဲကတၢၢ်န့ၣ် တီၢ်လီၤဒီးမံညါယလၢ တၢ်ဘူးဒီးဘူးလီၤ မုၢ်ကဝါထီၣ်လံဘျီဒီး ဘၣ်မံထီၣ်ဂံၢ်ဘါတစဲးဖိတမှဲးဖိ. မ့ၢ်ဘၣ်ဃးလၢဖါသ့ၣ်ဂံၢ်ဖါကဟံးဖါဖှ့သၣ်နီၣ်ဝါဝါန့ၣ် ကွၢ်ကၠီဝါမံလီၤန့ၣ် အိၣ်ခိးဒီးဖဲန့ၣ်တဖျၢၣ်ဖိန့ၣ် ဘၣ်ဃးလၢတကံၤဖိသီၣ်ဂီၤဖိဟဲကိးသီၣ်လံ ရ့ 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 တဖျၢၣ်ဖိန့ၣ် လါပိာ်ပိာ်န့ၣ် ကပီၤနီၤလံ တၢ်အၢခံးသ့ၣ်ဝဲလီၤမၢ်လၢကၠီ ကၠီသ့ၣ်ဂံၢ်န့ၣ် ကွၢ်ဃီၤဝဲဃဲးဃဲး တၢ်ခဲလၢာ်ခဲဆ့ဒ်က့ၤဘၣ်လီၢ်ဘၣ်စးလံမၢ် ကဲခွါ မံတခီ တၢ်တဲအီၤ ဖါဖှ့သၣ်ဖါကဟံးတၢ်တီမံဘူးဧါခွါ မံဒီးတၢ်ဟဲဒီးမံမံဒီး လိၣ်ဘၣ်တဝဲဒၣ် နခွါကၠီဝါမ့ၢ်မံလီၤဒီး ခံမံၤတမံၤန့ၣ် ခါခါအံၤ တၢ်အိၣ်သးန့ၣ် က့ၤဘၣ်လီၢ်ဘၣ်စးလၢမံတခီတဝဲဒၣ် သုမ့ၢ်မံနမံ သုမ့ၢ်တမံအဘၣ်နီတမံၤဘၣ် သးကမံထီၣ်ဝဲတဝဲ တဲကတၢၢ်န့ၣ် အဝဲတကူၣ်သ့ၣ်န့ၣ် ကွၢ်သးမဲာ်သၣ်ကျဲ မ့ၢ်မံဒီးမံထီၣ်ဝဲတဝဲ တဘျီန့ၣ် နပီတန့ၢ်အသ့ၣ်ထူ နတီၢ်လီၤယၤတီၢ်လီၤနမံယၤမံဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢကၠီဝါဒီးကၠီသ့ၣ်ဂံၢ် ကၠီဝါဒီးကၠီသ့ၣ်ဂံၢ်နၤနီၤ တၢ်တဆံဃုကူးတကူးဒုး ပကမၤပတုာ်ဝဲတစဲးဖိဒီး အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါသီဘူၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. တၢ်တဲသ့ၣ်တဖၣ်ဒီး တမ့ၢ်လၢယတၢ်တဲယဲဘၣ် ပှၤတဲပျးယၤယဲန့ၣ်ဒီး ယတဲပျးပှၤခံလီၤ. တၢ်မ့ၢ်လီၤတိၢ်လီၤတဲာ်ကမူးကမၣ်မ့ၢ်အိၣ်ဒီး သုကဘၣ်ဂုာ်ကျဲးစၢးနၢ်ပၢၢ်က့ၤ ကဲဒၣ်တၢ်တဲသ့ၣ်တဖၣ်ဒီး ကဲဒၣ်တၢ်တဲမုာ်နၢ် ပာ်ဒ်သိးတၢ်တဲမုာ်နၢ်ကဲလံနၤနီၤ တၢ်မ့ၢ်ကနၣ်မ့ၢ်တမုာ်ဒီး မၤတဘၣ်ယဲဘၣ် တၢ်ပှၤကနၣ်တၢ်မုာ်အါဂၤဒီးအါမံၤနၤနီၤ. အဃိန့ၣ်ဒီး ပှၤတဲတၢ်လၢ YouTube ပူၤနီၤကသ့ၣ် တမ့ၢ်အိၣ်ဒၣ်ယၤတဂၤယဲဘၣ် တၢ်တဲတၢ်လၢဖျၢၣ်အိၣ်ဒီဒူၣ်ဒီထၢညါ တဂၤလၢကစၢ်ကနၣ်မုာ်ကဲယၤယွဲနၤနီၤ. အဃိန့ၣ်ဒီး တမံၤမ့ၢ်ဒီး ပတၢ်ဆၢကတီၢ်ဒုးလၢာ်လံ တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်သရၣ်သမါသီဘူၣ်သီခါဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ ပကမၤပတုာ်ဆိဝဲယပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပှဲၤဒၣ်မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.